အတၢ်ဃူတၢ်ဖိး ပၢသုသူၣ်သုသးန့ၣ်တက့ၢ်န့ၣ် မ့ၢ်ကစၢ်ခရံာ်ကဒုးသ့ၣ်နီၣ်ပှၤလီၤ. အဃိန့ၣ် တနံၤအံၤခရံာ်ဒုးစံးဝဲဒၣ်အပျဲၢ်အဘီၣ်သ့ၣ်တဖၣ် မ်တၢ်ဃူတၢ်ဖိးအိၣ်ဒီးသုအသိးန့ၣ်တက့ၢ်. တနံၤအံၤလၢပဝဲကိးဂၤဒဲး လၢအိၣ်လၢတၢ်ကွၢ်ဆၢၣ်မဲာ်သ့ၣ်တဖၣ်အံၤအပူၤ တနံၤညါအံၤကိးဂၤဒဲး ပအဲၣ်ဒိးဒုးသ့ၣ်နီၣ်ထီၣ်က့ၤဒီးဆၢဂ့ၤဆၢဝါလိာ်သကိးပသး, မ်ခရံာ်အတၢ်ဃူတၢ်ဖိးပၢပဝဲပသူၣ်ပသးကိးဒံနီၢ်ဂၤဒဲးတက့ၢ်. တၢ်ဘျုးဒိၣ်မးန့ၣ်လီၤ. တနံၤညါအံၤ ယဖးဘၣ်ဝဲဒၣ်တၢ်ကစီၣ်သ့ၣ်တဖၣ် ဒီးပကွၢ်တၢ်မၤအသးသ့ၣ်တဖၣ် ခီဖျိလၢပအိၣ်ဘၣ်လၢပကိ ငလျင်ရွေ့ကြော လၢစစ်ကိုင်း ငလျင်ရွေ့ကြောအဃိန့ၣ် မိသားစုသ့ၣ်တဖၣ် ရှင်ကွဲကွဲ လင်မယားသ့ၣ်တဖၣ် သေကွဲကွဲ ဖဲန့ၣ်န့ၣ် တၢ်လၢဟဲနုာ်လီၤလၢယပူၤတခါန့ၣ် တနံၤညါအံၤ တၢ်လၢပကဘၣ်ပာ်သူၣ်ပာ်သးက့ၤ ပအိၣ်လၢတၢ်ကဒံကဒါအဖီခိၣ်န့ၣ်လီၤ. အဃိတနံၤညါအံၤ ပဝဲလၢမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ် ပလိၣ်ဝဲဒၣ်တၢ်ဂၢၢ်တၢ်ကျၢၤ လၢပတၢ်အိၣ်မူအပူၤလီၤ. ပလိၣ်တၢ်ဂၢၢ်တၢ်ကျၢၤ လၢပတၢ်အိၣ်မူအပူၤန့ၣ်လီၤ. အဂ့ၢ်ဒ်လဲၣ်, တနံၤညါအံၤတၢ်ကမၤဒံးအသးအါမး, အဂ့ၢ်ဒ်လဲၣ် ပကစၢ်ခရံာ်စံးဃာ်ဝဲဒၣ် ဖဲမးသဲ 24, တချုးလၢအဝဲဒၣ်ကဟဲက့ၤတၢ်ပနီၣ်သ့ၣ်တဖၣ်ကမၤဒံးအသးအါမးအဃိန့ၣ် ပှၤကူၣ်ဘၣ်ကူၣ်သ့သ့ၣ်တဖၣ် ဟ့ၣ်ပလီၢ်ပှၤသ့, ဘၣ်ဆၣ်တနံၤအံၤပှၤလၢအမၤစၢၤပှၤသ့, ဒီးတၢ်ဂၢၢ်တၢ်ကျၢၤဒ် မ့ၢ်ဒၣ်ပကစၢ်ခရံာ်သးဘိလၢအဆှၢပှၤလၢအခဲအံၤတဃၣ်ဒီးသ့, အဆှၢပှၤခဲကိာ်တဃၣ်ဒီးသ့န့ၣ်လီၤ. အဃိပကစၢ်ခရံာ်စံးဝဲဒၣ်ဖဲမးသဲအဆၢဖးဒိၣ် 7 အဆၢဖိ 24 တုၤလၢ 27 န့ၣ်တဲလဲၣ်, နၢ်ဟူဝံၤ, အခီပညီပှၤလၢအနၢ်ဟူကလုၢ်ကထါ နၢ်ဝဲဝံၤသ့ၣ်တဖၣ်န့ၣ် သူၣ်လီၤအတၢ်အိၣ်မူ လၢအကလုၢ်ကထါအပူၤန့ၣ်တက့ၢ်. တနံၤအံၤပဝဲသ့ၣ်တဖၣ်ပပျံၤတၢ်, အဃိယတဲမၤကဖဲဟီၣ်ခိၣ်ဟူးအခါန့ၣ် ကလၤသူလၢအမ့ၢ်ဒၣ် Muslim သ့ၣ်တဖၣ်ဟ့ၣ်ပှၤတၢ်မၤလိကံကဲးလီၤ. ပှၤ Muslim သံအါမးလီၤ. ဘၣ်ဆၣ်အဝဲသ့ၣ်သးမံဝဲဒၣ် လၢဟီၣ်ခိၣ်ဟူးတဘျီအံၤ ပဝဲသ့ၣ်တဖၣ်ပဘါယွၤအဃိပသံ, ယတဲမ့ၢ်ဟူးဘၣ်ဖုးလၢ ပှၤကညီဘါယွၤအိၣ်ဘှံးနံၤဆၢကတီၢ် ပှၤခရံာ်ဖိတသံနီတဂၤဘၣ်. ဘၣ်မနုၤလဲၣ်န့ၣ် အဝဲသ့ၣ်စ့ၢ်ကီးတၢ်ကဃ့ၢ်လၢတၢ်ချၢလီၤ. အဃိန့ၣ် မ့မ့ၢ်မ့ၢ်ဘါယွၤအဃိဒ်တမ့ၢ်ကသံဘၣ် အဂ့ၢ်ဒ်လဲၣ်, ဟီၣ်ခိၣ်ဟူးဒီးဃ့ၢ်လီၤ. တဘၣ်သံထဲပှၤဂၤ ယတဲဒၣ်ယၤလီၤ. ဖဲန့ၣ်အခါဟီၣ်ခိၣ်ဟူးခါန့ၣ် ယကၠီတၢ်သးအံၤဖံလီၤ. အမိၢ် ဒီးပဝဲသ့ၣ်တဖၣ်ပကၠီတၢ် ဖဲန့ၣ် violin ukulele သ့ၣ်တဖၣ်, ဟီၣ်ခိၣ်ဟူးလီၤတၢ်နသ့ၣ်ညါလီၤန့ၣ်, ဟီၣ်ခိၣ်ဟူးလီၤလီၤ, ဟီၣ်ခိၣ်ဟူးလံကွၢ် praise the Lord, ဟီၣ်ခိၣ်ဟူးလံကွၢ် praise the Lord. တၢ်စီၤပီလူးဒီးစီၤစံလၤသးဝံၣ်တၢ် ဟီၣ်ခိၣ်ဟူးန့ၣ်, ယဲနာ်က့ ယမၤကွၢ်ဒ်သိးလံာ်စီဆှံအသိးန့ၣ်, ဟီၣ်ခိၣ်ဟူးလံကွၢ် praise the Lord ဘျီဟူးဒီးကၢ်ထီၣ်သ့တၢၢ်ခါ ယကွၢ်လဲၤပျါထ့ဘျီ ယဘၣ်မၤ ကစၢ်ယွၤဧၢ ယအိၣ်ဒံး ယအိၣ်ဒံး အန့ၣ်လံာ်စီဆှံတသိၣ်လိယၤဘၣ်. မ့ၢ်ဝဲဒၣ်တၢ်မနုၤလဲၣ်, မ့ၢ်ဝဲဒၣ်မိၢ်ပၢ်သ့ၣ်တဖၣ်သိၣ်လိပှၤဟီၣ်ခိၣ်မ့ၢ်ဟူးန့ၣ် နဘၣ်တဲယအိၣ်ဒံး အိၣ်ဖျဲၣ်လံာ်စီဆှံဆၢ ဟးသ့ၣ်နီၣ်လၢမိၢ်ပၢ်ဖံဖုသ့ၣ်တဖၣ်. အဃိန့ၣ်တနံၤညါအံၤ ဖဲတၢ်မၤကွၢ်အဆၢကတီၢ်န့ၣ် မ့ၢ်တနံၤညါအံၤ ကစၢ်ယွၤ မ့ၢ်တၢ်ဂၢၢ်တၢ်ကျၢၤန့ၣ် လၢနပူၤဆီလီၤအသးလံဧါ. မ့ၢ်တဆီလီၤဒံးအသးဒုန့ၣ် တနံၤညါအံၤ နဒ်သိးဒၣ်ပှၤအဂၤလီၤ. အဃိန့ၣ် တၢ်ဂ့ၢ်ခိၣ်သ့ၣ် လၢအဲၣ်ဒိး ဒီးဟ့ၣ်ဂံၢ်ဟ့ၣ်ဘါဒီးဒုးသ့ၣ်နီၣ်ထီၣ်က့ၤ ပဝဲမိၢ်ပၢ်ဖိလံၤ ကစၢ်ဖိမုၣ်ဖိခွါလၢအိၣ်လၢကစၢ်အမဲာ်ညါသ့ၣ်တဖၣ်အံၤ, တၢ်ဂ့ၢ်ခိၣ်တီမ့ၢ်ဒၣ် သူၣ်လီၤတၢ်အိၣ်မူလၢတၢ်ဂၢၢ်ကျၢၤခရံာ်အပူၤ သူၣ်လီၤတၢ်အိၣ်မူ လၢတၢ်ဂၢၢ်ကျၢၤခရံာ်အပူၤ, အမ့ၢ်ဝဲဒၣ် ယတဲသုစ့ၢ်ကီး, ဒီးယတဲလီၤစ့ၢ်ကီးယသးန့ၣ်လီၤ. တၢ်ဂ့ၢ်သၢထံၣ် လၢတနံၤအံၤပအဲၣ်ဒိး ဟ့ၣ်ဂံၢ်ဟ့ၣ်ဘါလိာ်သကိးပသး, ဒီး ဒုးသ့ၣ်နီၣ်ထီၣ်က့ၤသကိးကစၢ်အကလုၢ်ကထါန့ၣ်လီၤ. တၢ်ဂ့ၢ်တၢတထံၣ်န့ၣ် ပှၤခဲလၢာ်အိၣ်ဒီးတၢ်အိၣ်မူအတၢ်သူၣ်ထီၣ်လီၤ. တၢ်အိၣ်မူဖဲတခါန့ၣ် ဟံးဝဲဒၣ် ဘဝ, ခီပညီ ဘဝ, ပှၤခဲလၢာ်အိၣ်ဒီးတၢ်အိၣ်မူအတၢ်သူၣ်ထီၣ်လီၤ. တနံၤညါအံၤ ပမ့ၢ်ကွၢ်ပကစၢ်ခရံာ် တဲဒိတဲတ့ၢ်ဝဲဒၣ် ဖဲမးသဲအဆၢဖးဒိၣ် 7 န့ၣ် ဒိလီၤဝဲဒၣ်ဟံၣ်, ပကွၢ်လၢသရၣ်ဘါချ့ အဝဲကွဲးဝဲဒၣ်လံာ်န့ၣ်တဲဒၣ် တၢ်လၢဟံၣ် လၢကစၢ်ခရံာ်ဒိလီၤန့ၣ် မ့ၢ်ဝဲဒၣ် တၢ်အိၣ်မူလၢတနံၤဘၣ်တနံၤန့ၣ်လီၤ. အခီပညီန့ၣ် တနံၤညါအံၤ ပဝဲလၢပကလဲၤတၢ်သ့ၣ်တဖၣ် မ့ၢ်ပဆီလီၤပသးလၢတၢ်ကစီၣ်အဖီခိၣ်ဧါ, မ့မ့ၢ်ပဆီလီၤပသးလၢတၢ်အိၣ်သးအဖီခိၣ်ဧါ, မ့မ့ၢ်ပဆီလီၤပသးလၢကစၢ်ယွၤအကလုၢ်ကထါအဖီခိၣ်ဧါ, ပကျဲးစၢးသူၣ်ထီၣ်သကိး, ဒီးတနံၤညါအံၤန့ၣ် အါတက့ၢ်ပှၤတဲက့ၤလၢကီၢ်ပယီၤသူၣ်ထီၣ်တၢ်န့ၣ် အ foundation တဂ့ၤဟီဧါ, ဖိလီၤပှီၢ်, ဒီးတနံၤညါအံၤန့ၣ် တၢ်အရ့ဒိၣ်ကတၢၢ် တၢ်အကျၢၤကတၢၢ် လၢလံာ်စီဆှံသိၣ်လိပှၤဒုးမုၢ်ကီၢ် 1 ကရံၣ်သူး အဆၢဖးဒိၣ် 3 အဆၢဖိ 11 လီၤ. အဂ့ၢ်ဒ်လဲၣ်, တနံၤညါအံၤတၢ်ကျၢၤန့ၣ် ပကစၢ်ခရံာ်လၢအတၢ်ဆီလီၤန့ၢ်ပှၤအံၤ တၢ်မနုၤမးတအိၣ်ဘၣ်. 1 ကရံၣ်သူး အဆၢဖးဒိၣ် 3 အဆၢဖိ 11 တဲဒၣ်ဒ်လဲၣ်, 11 န့ၣ်, အဂ့ၢ်ဒ်အံၤ, လၢအခီၣ်ထံး foundation တၢ်အခီၣ်ထံးလၢတၢ်ဆီလီၤအီၤလၢအမ့ၢ်ဝဲဒၣ်ခရံာ်အံၤဝံၤန့ၣ်, လၢခရံာ်အံၤဝံၤန့ၣ် တၢ်ကဆီလီၤစ့ၢ်ယၤတၢ်အဂီၢ် တၢ်မနုၤမးလၢခရံာ်အမဲာ်ညါန့ၣ်တလိၣ်လၢၤဘၣ်. အခီပညီန့ၣ် တနံၤညါအံၤပဝဲသ့ၣ်တဖၣ် တၢ်အိၣ်မူ ဘဝ အသက်ရှင်ဖို့, ဘဝရပ်တည်ဖို့, အသက်ရှင်ဖို့အတွက် တၢ်အိၣ်မူလၢပကလဲၤသကိးတၢ်အံၤန့ၣ် ဒ်သိးပကမူအဂီၢ်န့ၣ် ပဝဲသ့ၣ်တဖၣ်ပသူၣ်ထီၣ်သကိးတၢ်လီၤ. ဘၣ်ဆၣ်တနံၤအံၤတၢ်အကျၢၤကတၢၢ်လၢပကဆီလီၤပသး ဟီၣ်ခိၣ်ဟူးဂဲၤ ကလံၤအူဂဲၤ တၢ်ကမၤအသးန့ၣ် တဟူးတဂဲၤန့ၣ် မ့ၢ်ဝဲဒၣ် ပကစၢ်ခရံာ်လၢအမ့ၢ်တၢ်ဂၢၢ်တၢ်ကျၢၤအံၤအဖီခိၣ်န့ၣ်လီၤ. အခဲအံၤပမ့ၢ်ကွၢ် မနၤက့ၤတၢ်စူးပသ့ၣ် ဒီးကလံၤအူပသ့ၣ်လၢမါတလ့ တဂီၤညါအံၤ မဲာ်ညါ မါတလ့ 355 ကျဲဖဲန့ၣ် ဖဲန့ၣ်ပှၤလဲၤသ့ အက့ကျဲကဲထီၣ်ဖုၣ်ထီလၢာ်လံ တအိၣ်လၢတၢ်ဖီခိၣ် ကျဲအိၣ်လၢတၢ်ဖီလာ် အအံၤမ့ၢ်ဒၣ်မနၤကၢၢ်ဖိလီၤ. အဃိန့ၣ် တနံၤညါအံၤ မ့ၢ်တၢ်လီၤပျံၤလီၤဖုးဝဲဒၣ်ဒိၣ်မးန့ၣ်လီၤ. အဃိပှၤတနီၤနီၤ ဒ်သိးကအိၣ်ဘၣ်လၢဟီၣ်ခိၣ်ချၢအဂီၢ် အဝဲသ့ၣ်ဆီလီၤဝဲဒၣ် အဝဲသ့ၣ်အတၢ်အိၣ်မူလၢမ့ၢ်ဒၣ်နီၢ်ဒီမါဝၤ အခီပညီန့ၣ် သူၣ်ထီၣ်ဟ့ၣ်သူၣ်ထီၣ်ဃီ ဒီးဆီလီၤဝဲဒၣ် မိသားစု အတၢ်အိၣ်မူန့ၣ်လီၤ. အအံၤမ့ၢ်ဝဲဒၣ်တၢ်တခါလၢဘၣ်ပာ်သူၣ်ပာ်သးလီၤ. ပကစၢ်ခရံာ်စ့ၢ်ကီးမၤလိာ်စ့ၢ်ကီးဒၣ် ယကဟဲက့ၤမ့ၢ်ဘူၣ်ထီၣ်န့ၣ် ဒ်သိးစီၤနိအၤအစိၤလီၤ. ပှၤကိးဂၤဒဲး ကအီၣ်တၢ်အီတၢ်အကျါန့ၣ် ကဆီဟံၣ်ဆီဃီပာ်. အဃိပှၤတနီၤနီၤန့ၣ် ဒ်သိးအိၣ်ဘၣ်လၢဟီၣ်ခိၣ်တဘ့ၣ်အံၤအမဲာ်ဖံးခိၣ် ကအိၣ်ဒီးတၢ်ဂၢၢ်တၢ်ကျၢၤတၢ်လၢတၢ်ပှဲၤအဂီၢ် ဂုာ်ကျဲးစၢးဆီထီၣ်ဟံၣ်ဆီထီၣ်ဃီလီၤ. အအံၤမ့ၢ်တၢ်တခါလၢပကမၤလိသကိးအဆိကတၢၢ်န့ၣ်လီၤ. ယဖးဘၣ်ဝဲဒၣ်တၢ်ဂ့ၢ်ခိၣ်တီတခါ လၢမ့ၢ်ဝဲဒၣ် အစံးဝဲဒၣ် ပတစိာ်သး ပတလီၤဖးဘၣ် ဘယ်တော့မှ မခွဲချင်. နကွၢ်အခိၣ်တီဒီး နကွၢ်ပယီၤပသ့လီၤ. တၢ်တဂ့ၢ်တခါအံၤပှၤကွဲးဝဲဒၣ် ဒီးယဖးကွၢ်န့ၣ်မ့ၢ်စဲဃဲး တနံၤညါအံၤ က့ၤလီၤပလိာ်က့ၤဒီး ပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်လီၤ. တဟါန့ၣ် ဝၤန့ၣ် အဝဲဒၣ်ဟဲက့ၤလၢတၢ်မၤအလီၢ်, အက့ၤစိာ်ဝဲဒၣ်ဒီးအထၢၣ်လၢတၢ်မၤအလီၢ်, ဖဲန့ၣ်န့ၣ် အမါန့ၣ် ကတဲာ်ကတီၤန့ၢ်အီၤတၢ်အီၣ်, တၢ်အီလၢဟါအီၣ်လီၤ. ဖဲန့ၣ်အဝဲဒၣ်လဲၤစံးဝဲဒၣ်အမါအပျိာ်လၢ ဆ့ၣ်နီၤခီၣ်တၢ်လၢကအီၣ်မ့ၤန့ၣ်, ယအဲၣ်ဒိးတဲတၢ်ဒီးနၤတခါလီၤ. အမဲာ်ဒ်တဖျါဝဲဒၣ်လၢ ရွှင်ရွှင်လန်းလန်း နီတဂၤဘၣ်. အဝဲသ့ၣ်နီၢ်ဒီမါဝၤသးဒီမါဝၤလီၤ. ဖဲန့ၣ်အမါန့ၣ်ဖျါလၢအဝၤကတဲအီၤတၢ်မနုၤလဲၣ်န့ၣ် သ့ၣ်ညါဆိဝဲဒၣ်. အဃိန့ၣ် အဝဲတတဲတၢ်နီတမံၤဘၣ်. ဖဲန့ၣ်အမါတဲဝဲဒၣ်, အဝၤတဲအီၤဒၣ်, မၤန့ၢ်ယၤ လံာ်လီၤဖှီၣ်ဧါ. ဖဲန့ၣ်အမါန့ၣ်တတဲတၢ်နီတမံၤဘၣ်. ဘၣ်ဆၣ်သံကွၢ်ဝဲဒၣ်, ဘၣ်မနုၤအဃိ နအဲၣ်ဒိးမၤလီၤဖး, နအဲၣ်ဒိးမၤလံာ်လီၤဖှီၣ်လဲၣ်. အဝဲဒၣ်တဲဝဲဒၣ်ဒ်လဲၣ်, ယအဲၣ်ပှၤအါန့ၢ်နၤ, ယထံၣ်အီၤတဂၤလံအဃိန့ၣ်လီၤ. အမါန့ၣ်အဝဲဒၣ်အီၣ်မ့ၤနီတစဲးန့ၣ်စူးကွံာ်ဝဲ, ဟီၣ်, လၢတၢ်သးတမုာ်ပူၤအဝဲဒၣ်ဟီၣ်, အဝၤဒ်န့ၣ်သ့ၣ်ညါဝဲဒၣ်, တၢ်မၤတမံၤယအဲၣ်လၢယမါန့ၣ်, အဃိအဝဲဒၣ်တက့ၤယူၤစဲဘၣ်, က့ၤထီၣ်လၢလီၢ်မံခိၣ်လီၤ. နီတနၤန့ၣ်အမါအံၤန့ၣ် အိၣ်ဝဲဒၣ်လၢစပွဲခိၣ်, ဒီးတက့ၤထီၣ်ဘၣ်. ဖဲဂီၤခီဖးဖီမုၢ် 2 နၣ်ရံၣ်န့ၣ်, အဝၤန့ၣ်တၢ်သူသးလၢထံ, ဒီးအဝဲဒၣ်ဟဲလီၤဝဲဒၣ်န့ၣ်ထံၣ်ဝဲဒၣ်အမါန့ၣ်ဆ့ၣ်နီၤအိၣ်ဒံးဒၣ်လၢစပွဲဖိအခိၣ်, ကွဲးဝဲဒၣ်လံာ်ဖးထီတဘ့ၣ်, ဒီးအဝဲဒၣ် လၢဂီၤခီန့ၣ် မူဒါ မါမူဒါလၢပှဲၤလီၤ, ကတဲာ်ကတီၤန့ၢ်အဝၤအီၣ်မ့ၤ, အဝၤတဲယတအီၣ်လၢၤဘၣ်, ဖဲန့ၣ်ဟဲပျးဝဲဒၣ်အဝၤလံာ်တက့ၢ်, တဲဝဲဒၣ် နဟ့ၣ်ယၤတၢ်ဆၢကတီၢ်တလါသ့ဧါ. တချုးလၢယဟ့ၣ်နၤတၢ်ပျဲလၢ ယကလီၤဖးဒီးနၤန့ၣ်, ဟ့ၣ်ယၤတၢ်ပျဲဖိတလါတက့ၢ်. မ့မ့ၢ်တၢ်လၢနတဲယၤ, မဟါကလၢမ့ၢ်ဝဲဒၣ် နတၢ်န့ၢ်သါ ပိုင်ဆိုင်မှု 30% သိလ့ၣ်ဒီးဟံၣ် လၢဖိခွါအဂီၢ်ဒီး ယတသးလီနီတခါဘၣ်. ယအဲၣ်ဒိးဃ့ဒၣ်နၤခွဲးတခါလီၤ. တချုးလၢနၤဒီးယၤ ပလီၤဖးလိာ်ပသး နီၢ်ဒီမါဝၤတၢ်လီၤဖးန့ၣ် ယအဲၣ်ဒိးဃ့နၤတၢ်မၤစၢၤတခါလီၤ. စးထီၣ်ခဲမုၢ်ဆ့ၣ်န့ၣ် လၢယပၢၢ်လီၤန့ၣ်စီၤယၤ လၢယလီၢ်မံခိၣ် ဒီးတုၤဆူအဲၣ်ကၤ လၢမ့ၢ်တမှံၤဒၢးတလါတီတီန့ၣ် ယအဲၣ်ဒိးဃ့ဒၣ်နၤအံၤတခါလီၤ. အဝၤဒ်န့ၣ် ကွၢ်ဝဲဒၣ်တၢ်ခါမးတမ့ၢ်တၢ်အကီန့ၣ် နစီၤနမါတၢ်ကီဧါ. ဖဲန့ၣ်န့ၣ် အဝဲဒၣ် ဒ်သိးကမၤန့ၢ်ဝဲဒၣ်အမါ အလံာ်လီၤပှာ်အဂီၢ်န့ၣ် အဝဲဒၣ်အၢၣ်လီၤဝဲဒၣ် သဘောတူဝဲဒၣ်လီၤ. စးထီၣ်ဖဲန့ၣ်န့ၣ် ဂီၤခီန့ၣ် တၢ်နတကနၣ်ဒီးနသးယံာ် နကက့ၤစိာ်ဒီးနသးနာ်က့လီၤ နကွၢ်ဒီးနမဲာ်တဘူၣ်ဘၣ်ကွၢ်နီၤ. ဖဲန့ၣ်န့ၣ် အဝဲဒၣ်စိာ်ထီၣ်ဝဲဒၣ်အမါ ဒီးအဝဲဟဲထီၣ်ဝဲဒၣ်လၢအမါအဒၢးပူၤ ဒီးလဲၤဝဲဒၣ်လၢ အဲၣ်ခါဖဲန့ၣ်န့ၣ် တၢ်လီၤဆီအိၣ်တခါ အဖိခွါဖိအိၣ်ယဲၢ်နံၣ်တဂၤ အဖိခွါန့ၣ် အဝဲဒၣ်ထံၣ်ဝဲဒၣ်အပၢ်စိာ်ဝဲဒၣ်အမါဘျီ ပၢ်စိာ်ဝဲဒၣ်အမိၢ်လီၤ အဝဲသးခုဒဲပသ့ၣ်စ့ၢ် အမိၢ်ဧၢ အပၢ်န့ၣ် အဲၣ်ပသ့ၣ်နၤလီၤ နသးကွၢ်နပၢၢ်လီၤန့ၣ် ဘၣ်ယိၣ်ထဲနကဟးလၢနခီၣ် ဟဲစိာ်နၤတုၤလၢအဲၣ်ခါန့ၣ်လီၤ. ပှၤသးဖှံကတၢၢ်မ့ၢ်အဝဲသ့ၣ်အဖိခွါ မ့မ့ၢ်အဝဲသ့ၣ်ဒီမါဝၤဒ်သ့ၣ်ညါထီၣ်အသးလံ အဝၤလၢတအဲၣ်အမါလၢၤဘၣ် အမါဒ်သ့ၣ်ညါဝဲဒၣ် အဝၤတအဲၣ်အီၤလၢသ့ၣ်ညါဝဲဒၣ် အဃိန့ၣ် အဝၤန့ၣ်စိာ်အီၤတသီ ခံသီ သၢသီ ပာ်သူၣ်ပာ်သးဝဲ အမါန့ၣ်ဖှံဖှံဖိလီၤ. မဲာ်ညါထီၣ်ပှၢ်သီသီခါဒုးစိာ်ဝဲတစိာ်နီတဘျီ တသ့ၣ်ညါ ဘၣ်ဆၣ်အဝဲပာ်သူၣ်ပာ်သးဒၣ်တနွံဘျီန့ၣ် အမါန့ၣ်ဖှံ ဘၣ်ဆၣ်ကိးမုၢ်ဂီၤဒဲးဖဲတၢ်တနွံဘျဲၣ်ဘျီန့ၣ် အဝဲသ့ၣ်လၢအစ့ၣ်ဖိန့ၢ်လီၤန့ၣ် အဝဲမံနၢ်ပၠးစဲးအဖိခွါလၢ အပၢ် နတစိာ်အမိၢ်ဒံး လဲၤမး ယကဒဲစုဂီၢ် ယကတဲာ်ကတီၤဃာ်ယသးလံ. အဖိခွါန့ၣ်တသ့ၣ်ညါတၢ်နီတမံၤန့ၣ် ကဲစိာ် အပၢ်စိာ်အမိၢ်လံဟ့ အပၢ်စိာ်အမိၢ်လံ. ဖဲန့ၣ်န့ၣ် အဝၤအံၤစိာ်ဝဲဒၣ်အမါတသီ တသီတုၤလၢ 29 သီ ဖိဒံးတသီ ဖဲန့ၣ်အမါန့ၣ်ကၤထီၣ်ဝဲဒၣ်လၢအဝဲဖျီသးခါအီကၠံန့ၣ် ကၤထီၣ်ဖျီသးအီကၠံဘျီန့ၣ် အဝၤန့ၣ်ကဟဲစိာ်ထီၣ်အမ့ၢ်ဒၣ်လီၢ်ခံကတၢၢ်တသီလီၤ. အဃိန့ၣ် အဝၤလဲၤပျၢၤဘၣ်ဝဲဒၣ်လၢအသးပူၤတမံၤဖိ အမါနာ်က့ပျၢၤဘၣ်လၢအသးပူၤတမံၤဖိ ဖဲန့ၣ်န့ၣ် အဝဲဒၣ် စိာ်ထီၣ်ဝဲဒၣ်အမါဒီး အမါတဂၤဖှံဒၣ်လဲာ် မ့ၢ်ပှၤတသ့ၣ်ညါတၢ်နီတမံၤဒ်မ့ၢ်ဒၣ်အဖိခွါလီၤ. အမံစိာ်ဒီးအမိၢ်သးခု မံစိာ်ဒီးအမိၢ်သးခု ဖဲအဝဲဒၣ်စိာ်ဝဲဒၣ်အမါအံၤ ဒီးလဲၤပာ်လီၤဝဲဒၣ်လၢအဲၣ်ခါဘျီန့ၣ် ဖဲန့ၣ်အဝဲလဲၤဃ့ၢ်ဝဲဒၣ် လၢအတၢ်အဲၣ်တီ လၢသးကဖျီသးအသီတဂၤန့ၣ် လဲၤဝဲဒၣ်ဘျီန့ၣ် တဲ ဝံသးစူၤယၤလီၤ. ယဖျီယသးဒီးနၤတသ့လၢၤဘၣ်. အဂ့ၢ်ဒ်လဲၣ် ယပာ်လီၤက့ၤယသး လၢစးထီၣ်တနံၤဒီးဆူညါ ယကမၤတီက့ၤယသးဒီးယမါန့ၣ်လီၤ. ဖဲန့ၣ် လၢပီၣ်လဲၣ်န့ၣ် သးဒိၣ်တၢ်ဒဲမဲာ်တဘီဒံး ဖဲန့ၣ်န့ၣ် အဝဲဒၣ်ဟဲက့ၤဝဲဒၣ် ဒီးလဲၤဃ့ၢ်ပူၤဝဲဒၣ်ဖီတကဒိၣ် လၢခမါကရူမံပျၢ်န့ၣ် ကက့ၤဟ့ၣ်ဝဲဒၣ်အမါလီၤ. အမါသ့ကၠဲးဖီတခါအဝဲသ့ၣ်ညါဝဲဒၣ် ဘၣ်ဆၣ်ဖဲဝဲဒၣ်က့ၤတုၤလၢဟံၣ်န့ၣ် ထံၣ်ဝဲဒၣ်အမါန့ၣ် ကၤဃာ်အီကၠံမူက့ၤအီကၠံလီၤ. ဒီးဖဲအိၣ်လၢလီၢ်မံခိၣ်ဖိဒီး အကပၤန့ၣ်အသကိးမုၣ်ဖိဆ့နီၤတဂၤ အဖိခွါဒ်အိၣ်လၢတၢ်လီၢ်ခံဒီးအမဲာ်တမုာ် ဖဲန့ၣ်န့ၣ် အဝဲဒၣ်က့ၤဘျီန့ၣ် က့ၤထံၣ်ဝဲဒၣ်အမါအိၣ်ဂၢၢ်တပၢၢ်လီၤ က့ၤစါဝဲဒၣ်အနါဒ့ဖဲန့ၣ် အမါန့ၣ်တသါလၢၤ အမါန့ၣ်သံ ဖဲန့ၣ်န့ၣ် အသကိးမုၣ်တဂၤစးထီၣ်ကတိၤတၢ် တဲဝဲဒၣ်နမါန့ၣ် မ့ၢ်ပှၤတဂၤလၢ အမၤန့ၢ်ဝဲဒၣ် cancer တၢ်ဆါ ဘၣ်ဆၣ်ခီဖျိလၢနတပာ်သူၣ်ပာ်သးဒီးနဟးလံၣ်လူၤကျူဆါဒီးပှၤ အဝဲတတဲနၤ မ့ၢ်တဲလၢတမ့ၢ်နကယုၢ်ကစၢ်သ့ၣ်ညါဝဲဒၣ် ဖဲကသံၣ်သရၣ်တဲအီၤ ကမူအိၣ်ဒံးတလါလီၤန့ၣ် မ့ၢ်ကးဒီးလၢဆၢကတီၢ်တကတီၢ် လၢနက့ၤဃ့အါဒီးလံာ်လီၤပှာ် အဃိအဝဲဒၣ်ဃ့နၤအခွဲးတလါ ဒီးမၢနစိာ်အီၤန့ၣ် အဝဲဒၣ်န့ၣ် အဲၣ်ဒိးဒုးနဲၣ်ဝဲဒၣ်လၢ နမ့ၢ်ပၢ်လၢအဂ့ၤတဂၤ လၢနအဲၣ်နမါတုၤလၢခံကတၢၢ်နစိာ်န့ၣ် အဲၣ်ဒိးဝဲဒၣ်လၢနဖိခွါကထံၣ်ဘၣ်ဝဲဒၣ်အီၤ ယမိၢ်မံတအိၣ်လၢၤဘၣ်ဆၣ် ယပၢ်အဲၣ်ယမိၢ်ထဲထဲအံၤဒုး ယ ယပၢ်လၢအဲၣ်ယၤအိၣ်ဝဲဒံးအဃိန့ၣ် နမါန့ၣ် အဝဲဒၣ်မၤဃာ်ဝဲဒၣ်ဒံးခဲလၢာ်ခဲဆ့န့ၣ်လီၤ. အဃိန့ၣ်ဖဲန့ၣ်ပၢ်တဂၤအံၤန့ၣ် အဝဲဒၣ်လၢတၢ်ပီၢ်ယၢ်လီၤသးပူၤ ဃ့ဝံသးစူၤဝဲဒၣ်, ဒီးမၤလၢပှဲၤက့ၤဝဲဒၣ် မူဒါလၢဟ့ၣ်ဝဲဒၣ်အမါ လၢအဝဲဒၣ်ကသးတီဒီးတစိၤန့ၣ်လီၤ. တနံၤညါအံၤဟီၣ်ခိၣ်ဟူမး နီၢ်ဒီမါဝၤလီၤဖးတမ့ၢ်ဘၣ်. နီၢ်ဒီမါဝၤတနီၤနီၤ အဝဲသ့ၣ်တဖၣ်တဂၢၢ်တကျၢၤယံာ်လံ. တမ့ၢ်လၢဟီၣ်ခိၣ်ဟူးခ့မးဘၣ်, ဟီၣ်ခိၣ်တဟူးဘၣ်ဆၣ် ဟံၣ်ဃီတနီၤအတၢ်အဲၣ်တၢ်ကွံတကျၢၤလၢၤဘၣ်. အဃိပကပာ်သူၣ်ပာ်သးက့ၤ, တနံၤညါအံၤလၢပဝဲသ့ၣ်တဖၣ် ပဟံၣ်ပဃီပူၤ ပသူၣ်လီၤသကိးဝဲဒၣ် ပဟံၣ်ပဃီ ပသ့ၣ်ညါဝဲဒၣ်လၢနီၢ်ဒီမါဝၤ တဲဒံးမး အန့ၣ်တနံၤအမူဖိမိၢ်, ယမါန့ၣ်ဟဲက့ၤသံကွၢ်ယၤ, အအိၣ်တသ့မုာ်စၢ်, လၢမုၢ်နၤခီဖးဖီမုၢ် တၢ်ယဲယဲက့ၤထီၣ်လၢမုၢ်နၤခီဖးဖီမုၢ် ဟဲဒါလံ, ယအိၣ်တစူၢ်ကဲၤစီဘၣ်, ယမံသံနကမၤဒ်လဲၣ်, ယတဲနမံသံပသးခုစၢၤနၤန့ၣ်, တၢ်ဘၣ်တလူၤ, ဖးဖီမုၢ်န့ၣ်, တၢ်ယဲယတဲတၢ်နသံနၤမးတဝံၤဒ်န့ၣ်, နသံဝံၤန့ၣ် နကက့ၤလၢမူခိၣ်, ဒီးတၢ်ဆူးတၢ်ဆါတအိၣ်လၢၤနီတခါ နာ်က့ယတဲအီၤဒ်, နကွၢ်လၢလၢမူခိၣ်နကနံၤပသ့လီၤ. ဘၣ်မနုၤယမၤဒီးဖိခွါဖိမုၣ်ခံဂၤန့ၣ် ယပျၢ်ကမျါ နကွၢ်လၢမူခိၣ်နကနံၤ, အဘျီဝဲသံကွၢ်, ယမံသံန့ၣ်, နသးကအုၣ်မနုၤယၤ, ဟဲ, တၢ်သံနၤ မ့တမ့ၢ်တၢ်သးအုၣ်အလီၢ်န့ၣ်ဒါလံ, အခီပညီနသးခုန့ၣ် ယမံသံန့ၣ်, အဘျီယဲဒီးကယမၤစံးဒ်လဲၣ် ယတဲတဘၣ်, တဲအဘျီတဲ နမံသံမ့ၢ် ယကသးအုၣ်ပသ့ ယတဲနသးအုၣ်အဃိနကနၣ် ယကမူထီၣ်, စီၤန့ၣ်တနံၤညါအံၤပဝဲသ့ၣ်တဖၣ် ပဘၣ်နၢ်ပၢၢ် ယဲဒုးဘၣ်သ့ၣ်သ့ၣ် ယမ့ၢ်တဲဒုးအီၤကဆိကမိၣ် ယတအဲၣ်ယမါအီၤ, ယအဲၣ်မါဧၢ, မ်ယဲဒၣ်အဲၣ်ထဲအလိၤဝဲလီၤ. ဖဲယသ့ၣ်နီၣ်ထီၣ်ခါ ယသးမၤန့ၢ်ယမါအ birthday surprise, ဖဲန့ၣ်ခါန့ၣ် ယသ့ၣ်နီၣ်ဒံး, ယမၤလီၤဒၣ် birthday cake တလိၣ်, စရီအါတက့ၢ်ဝဲပကိးပသး darling darling စရီ, ယမ့ၢ်မၤ happy birthday darling တၢ်ဝဲမံၤ darling အိၣ်ဘီ, ယမၤ happy birthday ယမၤ happy birthday ဝါဝါ, အဝဲထံၣ်ဘျီသးဒိၣ်ပသံတၢ် နမၤဃီယၤလၢဝါဝါဘၣ်မနုၤ မၤလၢ darling ဖိတၢ်ဖိ, အိ ကမၤဒီးယတၢ်ပမၤ surprise ဘၣ်ဝဲသးဒိၣ်, အဘျီယဲန့ၣ် ယဆိကမိၣ်ဒီးအီၤ တၢ်တခါအံၤ ဘၣ်ဘၣ်မၤ surprise တနံၤ ဘၣ်မၤကနၣ်, တၢ်ယမါ birthday အယံၤဂၤကနၣ် 15, 15, လဲၤဘါလၢတံၤသရၣ်စလဲတၢ်ဟံၣ်, ဖုအီၣ်ဖုဝါတဲ တလါညါဝဲကဘၣ်ယၤဒိၣ်နီတဂၤဘၣ် ဖုအီၣ်ဖုဝါ, ယမါ birthday ယမါ birthday, ယက့ၤဘျီယတဲ ယမါယအၢၣ်လီၤ birthday ပကဘၣ်ယၤဝံၤနီၤ တဲတလါညါအိၣ်ဒံးလၢ် လံလၢ်ဘၣ် ယကမၤဒီး ဘၣ်ဘၣ်ဆိဒီးတလါ နာ်က့ pre birthday စဲးဖဲ, စီန့ၣ် တနံၤညါအံၤန့ၣ် ပဝဲသ့ၣ်တဖၣ်န့ၣ် ပဆီလီၤဝဲဒၣ် ဟီၣ်ခိၣ်တဘ့ၣ်အံၤပူၤ ပဆီလီၤဝဲဒၣ်ပဟံၣ်ပဃီသ့ၣ်တဖၣ်, ဘၣ်ဆၣ်ပထံၣ်ဘၣ်လၢတနံၤညါအံၤန့ၣ် ပဝဲပပာ်ဒံးပာ်ကမၣ်လၢဟီၣ်ခိၣ်တဘ့ၣ်ဟူးအဃိန့ၣ် မိသားစုသ့ၣ်တဖၣ်ကွဲ ဘၣ်ဆၣ်လၢဟီၣ်ခိၣ်တဟူးဒၣ်လဲာ် ပထံၣ်ဘၣ်လၢဟံၣ်ဖိဃီဖိတနီၤနီၤ အဝဲသ့ၣ်လီၤမုၢ်လီၤဖးနီၤကဲထီၣ်ဝဲဒၣ် တၢ်သူၣ်တမုာ်သးတမုာ် ဖိလၢအိၣ်ဖျဲၣ်လၢဟံၣ်တဖျၢၣ်အံၤအပူၤဒၣ်လဲာ် တနီၤသူၣ်အ့န့သးအ့န့အိၣ်ဝဲဒၣ်အဃိန့ၣ် တနံၤညါအံၤတၢ်အဂၢၢ်အကျၢၤကတၢၢ်လၢပဟံၣ်အဂီၢ်န့ၣ် လံာ်စီဆှံသိၣ်လိဒၣ်ပှၤ ထါစံးပတြၢၤ 127 အဆၢဖိ 1 လီၤ. ယွၤမ့ၢ်တမၤဟံၣ်ဘၣ်ဒီး ပှၤလၢအမၤဝဲတဖၣ်န့ၣ် မၤဝဲကလီကလီလီၤ. အဃိတနံၤညါအံၤပဝဲသ့ၣ်တဖၣ် တၢ်အရ့ဒိၣ်ကတၢၢ် လၢမ့ၢ်ဒၣ် foundation လၢပဟံၣ်ကဂၢၢ်ကကျၢၤ ဒ်သိးသုတကဲထီၣ်ဝဲဒၣ် တၢ်လီၤမုၢ်လီၤဖး တၢ်ဆံၣ်ဖးဝးလဲ တၢ်သူၣ်တမုာ်သးတမုာ်အဂီၢ် တနံၤညါအံၤ ခရံာ်လၢအမ့ၢ်တၢ်အခီၣ်ထံးန့ၣ် ကဘၣ်မၤဂၢၢ်မၤကျၢၤအီၤလၢပဝဲသ့ၣ်တဖၣ် ပဟံၣ်ပူၤလၢအဆိ မၤသူၣ်ထီၣ်က့ၤ ပဝဲသ့ၣ်တဖၣ် ပတၢ်အိၣ်မူလၢဟီၣ်ခိၣ်တဘ့ၣ်အံၤအမဲာ်ဖံးခိၣ်လၢပကလဲၤတၢ်ဆူညါတက့ၢ်. ယဲယဘၣ်သူၣ်ဘၣ်သးဟံၣ်ဝဲဒၣ်တဖျၢၣ် လၢလံာ်စီဆှံပူၤ အခဲအံၤပကြၢးလီၤဂာ်ဒီးဟံၣ်တဖျၢၣ်အံၤန့ၣ်လီၤ. အဂ့ၢ်ဒ်လဲၣ် ပမ့ၢ်ကွၢ်ဒၣ်ဖဲလံာ်လူၤကၣ်အဆၢဖးဒိၣ် 19 န့ၣ် တၢ်ပကစၢ်ခရံာ်အံၤန့ၣ်တဲဝဲဒၣ် ယကဟဲက့ၤလီၤ ဘူးထီၣ်လံ တၢ်ကမၤအသး တၢ်ကမၤအသးခါဒ် စိတ်ချ နလျှောက်တနေ ကမၤအသးလီၤ. ဘၣ်ဆၣ်တနံၤအံၤလၢနဟံၣ်ဖိဃီဖိအပူၤန့ၣ် မ့ၢ်အာမခံချက် လၢကစၢ်ခရံာ်တဲဝဲဒၣ်န့ၣ် မ့ၢ်နမၤန့ၢ်လံဧါ. မ့ၢ်တမၤန့ၢ်ဒ်တနံၤအံၤပကမၤလိသကိး လံာ်လူၤကၣ်အဆၢဖးဒိၣ် 19 အဆၢဖိ 9 န့ၣ် စီၤစဃ့ အဝဲဒၣ်တမ့ၢ်ပှၤလၢပှဲၤဘၣ်, တမ့ၢ်ကီးပှၤဒိၣ်တၢ်ဂ့ၤဘၣ်, တမ့ၢ်စ့ၢ်ကီးပှၤတဂၤလၢပှၤတြီလၢဆှီဘၣ်. ဘၣ်ဆၣ်တၢ်လၢစီၤစဃ့ လၢပထံၣ်ဘၣ်အီၤအတၢ်အိၣ်မူန့ၣ် အဝဲဒၣ်မုၢ်တနံၤ လၢအဝဲဒၣ်နၢ်ဟူဝဲဒၣ်ကစၢ်ခရံာ်အဂ့ၢ်န့ၣ် တၢ်လၢပှၤယူဒၤဖိန့ၣ် တစူၢ်တနာ်ခရံာ်ဒ်မ့ၢ်မ့ၤၡံယၤဘၣ်. ဘၣ်ဆၣ်ဖဲအဝဲနၢ်ဟူဝဲဒၣ်ခရံာ်အဂ့ၢ် လၢအမ့ၢ်ဝဲဒၣ်တၢ်မနုၤလဲၣ်, ယွၤအဖိခွါ, ပ ပှၤလၢအဟဲလီၤလၢဟီၣ်ခိၣ်လၢအမ့ၢ်မ့ၤၡံအၤ လၢကဟဲအုၣ်က့ၤခီၣ်က့ၤပှၤတၢ်ဒဲးဘးဖိလီၤန့ၣ် စးထီၣ်ဖဲန့ၣ်န့ၣ် အဝဲမၤလီၤတံၢ်က့ၤဝဲဒၣ်အတၢ်အိၣ်မူ လဲၤဘျီဝဲဒၣ်ခရံာ်အခိၣ် လၢခရံာ်ကဟဲန့ၣ်လီၤ. အတၢ်အိၣ်မူမ့ၢ်တလၢပှဲၤဘၣ်ဆၣ် ကစၢ်ခရံာ်ထံၣ်အီၤလၢအဝဲဒၣ်လဲၤအိၣ်ဆိးဝဲဒၣ်လၢ ခရံာ်ကဟဲအကျဲဝဲန့ၣ် တၢ်လီၤဆီဖးဒိၣ်တခါန့ၣ် တဲဝဲဒၣ်ဒ်လဲၣ်, စီၤၡဃ့အုးစံၣ်လီၤ. ခဲမုၢ်ဆါအံၤ ယကလဲၤအိၣ်လၢနဟံၣ်န့ၣ်လီၤ. ယတထံၣ်ဘူးကစၢ်ခရံာ်ဃ့အိၣ်လၢပှၤဟံၣ်နီတဂၤဘၣ်. ဘၣ်ဆၣ်စီၤၡဃ့လၢမတၤမးတတြီစရီတဂၤအံၤ အဝဲဒၣ်ကတဲာ်ကတီၤဆိဝဲဒၣ် ဆၢထံၣ်ဝဲဒၣ်ခရံာ်အဃိန့ၣ် ပကထံၣ်ဘၣ်တၢ်မနုၤလဲၣ်. ခရံာ် အဝဲဒၣ်တဲဝဲဒၣ် ယကလဲၤအိၣ်လၢန့ၣ် ဒီးတၢ်လီၤတံၢ်ကတၢၢ်တခါလၢအမၤမုာ်ပသးန့ၣ် ဖဲကစၢ်ခရံာ်လဲၤပိာ်ဝဲဒၣ်အခံဒီး အသးကနုာ်ဝဲဒၣ်လၢတဂၤပာ်န့ၣ် ဖဲန့ၣ်ပကထံၣ်ဘၣ်တၢ်မနုၤလဲၣ်န့ၣ် ပှၤတဲဝဲဒၣ် ဟိကစၢ်ခရံာ်တဂၤ တသ့ၣ်ညါစီၤၡဃ့အဂ့ၢ်ဖျါလဲၣ်. တနံၤညါအံၤ နတသ့ၣ်ညါစီၤၡဃ့အဂ့ၢ်အီၤ, ကစၢ်ခရံာ်သ့ၣ်ညါခဲလၢာ်ခဲဆ့. ဖဲစီၤၡဃ့သးကက့ၤနုာ်ဝဲဒၣ်လၢဟံၣ်ပူၤဒီးပှၤအါဂၤ ကွၢ်တဲအီၤဒ်တခါန့ၣ် စီၤၡဃ့တဲဒၣ်ဒ်လဲၣ်. အဝဲ recommend လီၤအသးဘူၣ်မး တဲဒၣ်ဒ်လဲၣ်. စံးဆၢတၢ်, ကွၢ်ကွၢ်, ယစုလီၢ်ယခီၣ်ခိၣ်ခံပူန့ၣ် ယဟ့ၣ်လီၤလၢပှၤဖှီၣ်ဖိယာ်ဖိတပူလီၤ. တနံၤညါအံၤတၢ်လၢအအိၣ်ဒီးအီၤန့ၣ် ပှၤထံၣ်ဒၣ်အဝဲဃ့သွဲလီၤ. အဝဲဟ့ၣ်တၢ်ပှၤတထံၣ်ဘၣ်. အဃိတနံၤအံၤန့ၣ် ကစၢ်ခရံာ်ထံၣ်, အဃိတနံၤအံၤတၢ်လၢပမၤအီၤသ့မၤ, တၢ်လၢနမၤအီၤသ့မၤ, ကစၢ်ယွၤထံၣ်ဝဲတုၤဒၣ်လဲာ် လီခီတခွးဒၣ်လဲာ် အဝဲဒၣ်တသးပ့ၤနီၣ်ဘၣ်. အဃိန့ၣ် နမ့ၢ်လဲၤကွၢ်က့ၤ မါဒလ့န့ၣ် တၢ်တခါဒ်မ့ၢ်နးပသ့အခါ မ့ၢ်နဘၣ်လဲၤမၤစၢၤဒ်လဲၣ် မၤစၢၤတဘၣ်. အခဲအံၤပဝဲသ့ၣ်တဖၣ် ပဟံၣ်ဖိဃီဖိအိၣ်, ဒီးပကရၢၢ်ဖိအိၣ်, ပဝဲသ့ၣ်တဖၣ်လီၤ ယတတဲယၤဒီး ယဲဒ်တၢ်မၤတဘၣ်, နီၢ်ပှၤလၢအဟံၣ်ဃီအိၣ်သ့ၣ်တဖၣ်နီၤ. ဆိန့ၣ် ပှၤလၢအိၣ်လၢ ကိးနီၢ်အဲၣ်ယၤသ့ၣ်တဖၣ် နပှ့ၤတဘ့ၣ်တဖျၢၣ်အကလီၢ်ဃီကထိ, ဘၣ်ဆၣ်လီၤပှီၢ်အံၤ နသးလဲၤပျးနဟံၣ်ဖျဲၣ်, နသးလဲၤပျးနမ့ၢ်ကွဲဖျဲၣ်, စီၤဝဲသ့ၣ်ဘၣ်အိၣ်လၢကျဲကပၤလီၤ. စီၤပှၤသ့ၣ်တဖၣ်အံၤန့ၣ် ကအီၣ်ဒ်လဲၣ်. ပှၤသ့ၣ်တဖၣ်အံၤ တဘၣ်သ့တဲလၢကီၢ် ကလဲၤအံးဆါဖျဲၣ်, မ့ၢ်တၢ်တခါလၢအကီဒိၣ်မး. အဃိတနံၤအံၤပဝဲသ့ၣ်တဖၣ် တၢ်သ့ၣ်တဖၣ်အံၤအဂီၢ်န့ၣ် မ့ၢ်တၢ်ဆၢကတီၢ်လၢပကဲထီၣ်စီၤၡဃ့ လၢအမ့ၢ်ဝဲဒၣ်တၢ်မနုၤလဲၣ်, အဝဲဟ့ၣ်ဝဲဒၣ် ပှၤတထံၣ်, ဒီးခံခါတခါန့ၣ် ပထံၣ်တၢ်မနုၤလဲၣ်တဲ, ယဟ့ၣ်လီၤပှၤဖှီၣ်ဖိယာ်ဖိတပူလီၤ. ဒီးယမ့ၢ်အီၣ်ကဘျံးအီၣ်ကဘျၣ်ဘၣ်ပှၤတဂၤအတၢ်တမံၤမံၤဒီး ယဟ့ၣ်လီၤက့ၤအီၤအါန့ၢ်အလီၢ်လွံၢ်ဆး, လွံၢ်ဆး. မတၤမးတဲတထီၣ်ဘးဘၣ်. အဝဲဒၣ်တဲဒၣ်လဲာ် ယမ့ၢ်မၤကမၣ်ဘၣ်, တဲကမၣ်ဘၣ်, အီၣ်ကဘျံးကဘျၣ်ဘၣ် တိၢ်လၢယမၤသွဲအဃိန့ၣ် ယကဟ့ၣ်က့ၤအီၤလွံၢ်ဆးလီၤ. ဖဲန့ၣ်တၢ်ကတိၤလၢစီၤၡဃ့အဟံၣ်အဂီၢ် ကစၢ်ခရံာ်ပာ်လီၤဝဲဒၣ်ဒ်လဲၣ်. ယ့ၣ်ၡူးစံးဘၣ်အီၤ, တၢ်အုၣ်က့ၤခီၣ်က့ၤ တုၤလၢဟံၣ်ပူၤအံၤ လၢမုၢ်မဆါတနံၤအံၤလံ. တနံၤညါအံၤ အဝဲဟံၣ်တမ့ၢ်မးသံမးမၤန့ၢ်တၢ်အုၣ်က့ၤခီၣ်က့ၤဘၣ်. တမ့ၢ်လၢကစၢ်ခရံာ်ဟဲက့ၤမး အဝဲမၤန့ၢ်တၢ်အုၣ်က့ၤခီၣ်က့ၤ, လၢအခဲအံၤကတည်းက အဝဲအဟံၣ်န့ၣ်လီၤတံၢ်လံဘၣ်မနုၤလဲၣ်. ဟီၣ်ခိၣ်ကဟူးမဆါ, ထံဒိၣ်ကဟဲမဆါ, လပီကဟဲမဆါ, မ့ၣ်အူကအီၣ်မဆါတၢ်, စီၤၡဃ့အဟံၣ်ဖိဃီဖိအဂီၢ်ဒီး တနံၤအံၤအဝဲသ့ၣ်သူၣ်လီၤအသး ခီဖျိလၢဆီလီၤအသးလၢခရံာ် ဝဲဒၣ်လၢအဝဲသ့ၣ်ဟံၣ်ဖိဃီဖိအပူၤလံအဃိန့ၣ်, တၢ်အုၣ်က့ၤခီၣ်က့ၤလၢပှၤဟံၣ်ဖိဃီဖိတဒူၣ်အံၤအဂီၢ် မ့ၢ်တၢ်လီၤတံၢ်လံ. အဃိတနံၤအံၤပဝဲသ့ၣ်တဖၣ်စ့ၢ်ကီး, တနံၤအံၤဟီၣ်ခိၣ်တဘ့ၣ်မဲာ်ဖံးခိၣ် ဒ်သိးမုၢ်ကပုၢ်ဒ့မုၣ်သးဝံၣ်တၢ်လီၤ. ဘၣ်သ့ၣ်သ့ၣ်ကမ့ၢ်တစိၢ်လီၤ. ဘၣ်ဆၣ်နကဘၣ်လဲၤတၢ်တမ့ၢ်တၢ်တစိၢ်ဖိဘၣ်. တၢ်သးဝံၣ်တယုၢ် နသးဝံၣ်တဘျီဖိဝံၤလီၤ. နကအိၣ်မူထွဲတဘျီဖိတဝံၤဘၣ်. အဃိန့ၣ် တၢ်အရေးကြီးကတၢၢ်လၢပဝဲမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်, တၢ်အိၣ်မူလၢတၢ်သူၣ်လီၤအသး လၢအမ့ၢ်ဝဲဒၣ်နီၢ်ဒီမါဝၤလၢပဟံၣ်ပဃီအပူၤန့ၣ် ပျဲခရံာ်မ့ၢ်န foundation လၢတၢ်ဂၢၢ်တၢ်ကျၢၤ လၢခံတကးဒံးဘၣ် ဒ်သိးစီၤၡဃ့အဟံၣ်လၢမ့ၢ်ဒၣ် တၢ်အုၣ်က့ၤခီၣ်က့ၤကန့ၢ်ဝဲဒၣ်တက့ၢ်. တၢ်ဂ့ၢ်ခံထံၣ်တထံၣ် လၢပအဲၣ်ဒိးဟ့ၣ်ဂံၢ်ဟ့ၣ်ဘါဒီးဒုးသ့ၣ်နီၣ်ထီၣ်လိာ်သကိးပသးန့ၣ် မ့ၢ်ဒၣ် တၢ်လၢကမၤဟးဂီၤပတၢ်အိၣ်မူ ပဟးပဒ့ၣ်ဟးဆှဲးအီၤတသ့ဘၣ်. တနံၤညါအံၤပဝဲပအိၣ်သးပတၢ်အ့အ့ဆ့ဆ့လီၤ. အဃိယသ့ၣ်နီၣ်က့ၤပုၢ်ဒ့ခွါသရၣ်ဟ့ၣ်သါ စံၣ်တဲၤတဲလီၤတၢ်တဘျီ, တၢ်ကတိၤတနီၤနီၤပတသးပ့ၤနီၣ် တဲဝဲဒၣ်တၢ်လၢပဝဲပအိၣ်ဒၣ်ပတၢ်ဒီး ပတဲပှၤအသးပှၢ်အဃိ ပပာ်အီၤတၢ်လီၢ်တမံၤ, ပှၤသးစၢ် ပှၤဖိသၣ်ပှၢ် ဘၣ်ဆၣ်မုၣ်ကီၤလံၢ်န့ၣ် တဲဝဲဒၣ်တရ့ဝဲဒၣ်ပှၤအသးပှၢ်လၢ အိ အသးပှၢ်လံ တလ့ပစီဘၣ်န့ၣ် တပာ်လၢ်ခဲလၢာ်လီၤ. အဃိန့ၣ် တနံၤအံၤ အယုၢ်ဝဲမယွ့ မ့ၢ်တၢ်တခါ လၢအဝဲဒၣ်ကလ့ပစီဝဲဒၣ်. အဃိန့ၣ် ပမ့ၢ်ကွၢ်ဝဲဒၣ်ဖဲပကစၢ်ခရံာ်တဲဝဲဒၣ်စီၤပ့းတရူး, မုၣ်ကီၤလံၢ်ဃ့ဂုာ်သုဒ်ဖ့ဂုာ်အသိးလီၤ. မုၣ်ကီၤလံၢ်ဃ့ဝဲဒၣ်ကစၢ်ယွၤကွဲး, ပှၤတဂီၤအံၤတၢ်မိၣ်ဂုာ်ကွၢ်ယသး, မ့ၢ်တီဒီးနၤထဲလဲၣ်. 2 ပ့းတရူး အဆၢဖးဒိၣ် 5 အဆၢဖိ 8 န့ၣ် တနံၤညါအံၤ ကစၢ်အကလုၢ်ကထါလၢသိၣ်လိပဝဲသ့ၣ်တဖၣ်တဲဝဲဒၣ်ဒ်လဲၣ်, ဒ်ခ့ယုၢ်ကညီၤရုၢ်ရုၢ်အသိး, သုဒုၣ်သုဒါ မုၣ်ကီၤလံၢ် ဃုပှၤလၢကယူၢ်လီၤဝဲန့ၣ်လီၤ. တနံၤညါအံၤ အဝဲဒၣ်ဃုဝဲဒၣ် လၢကယူၢ်လီၤပှၤန့ၣ်လီၤ. အဃိနအိၣ်မံခ့မံသပ့ၤ တသ့ဘၣ်. တနံၤညါအံၤ တၢ်အိၣ်မူလၢကစၢ်ယွၤပာ်လီၤပှၤအံၤန့ၣ် ပလဲၤဒ်ပတၢ်မ့ၢ်တၢ်တသ့လၢၤဘၣ်. အဂ့ၢ်ဒ်လဲၣ်, တနံၤညါအံၤန့ၣ် ပဝဲသ့ၣ်တဖၣ် ပအိၣ်ဖဲလဲၣ်ဖဲလဲၣ်, ပမ့ၢ်တ connect လိာ်ပသးဒီးကစၢ်ယွၤန့ၣ် ပဘၣ်တၢ်လ့ပစီညီညီဖိလီၤ. ပမ့ၢ်ကွၢ်လၢ Discovery အပူၤန့ၣ် ခ့ယုၢ်သ့ၣ်တဖၣ် မံသးကဖီၣ်ဝဲဒၣ်ဆၣ်န့ၣ် တကွၢ်ဝဲဒၣ် အန့ၣ် မြင်းကျား သ့ၣ်တဖၣ်လၢဃ့ၢ်အိၣ်ဆူလၢဘၣ် ဃ့ၢ်ဝဲဒၣ်ဖဲလဲၣ်တဒ်ဆီၣ်လံလဲၣ်. မ့ၢ်လူၤဝဲဒၣ်ဆၣ်ဖိကီၢ်ဖိန့ၣ် တဃ့ၢ်ဝဲဒၣ်လၢဃ့ၢ်လၢအိၣ်ဆူဘၣ်, ကွၢ်ဝဲဒၣ်ဖဲလဲၣ်တဒ်အိၣ်တ့ၢ်လံလဲၣ်, အန့ၣ်တဒ်အဝဲအဂီၢ်လီၤ. အဃိတနံၤအံၤ ပဝဲလၢမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် ဖဲပှၤလဲၤမၤစၢၤတၢ်သ့ၣ်တဖၣ် လၢတၢၣ်လီၤပှီၢ်ဟီၣ်ခိၣ်အူန့ၣ် ပှၤလူၤဃုကွၢ်ဝဲဒၣ် connection, ပှၤဆဲးကွၢ် phone, phone မ့ၢ်တန့ၢ်လဲၣ် ပှၤကိးကွၢ်ဝဲဒၣ် ပှၤအိၣ်ဒံးတဂၤဂၤ လၢပကမၤစၢၤဒံးဧါ, ပှၤသးအိၣ်ဒံးဝဲတဂၤဂၤဒံးဧါ. ဖဲန့ၣ်န့ၣ် လိၣ်ဝဲဒၣ် connection. ဒီးယဖးကွၢ်ဝဲဒၣ်ပှၤအမဲရကၤတဖု အဝဲသ့ၣ်ဟဲဒီးမၤစၢၤဒၣ် ပှၤလၢဟီၣ်ခိၣ်ဟူးဒီးတၢၣ်လီၤပှီၢ်အကျါန့ၣ် အဝဲသ့ၣ်တၢၣ်လီၤပှီၢ်ဝဲဒၣ်န့ၣ် လဲၤဒိဝဲဒၣ် scanner တၢ်လၢတၢၣ်တဖျၢၣ်အံၤန့ၣ် လီၤပှီၢ်န့ၣ် နလဲၤယူဒီးတခီဒီးကလီၤဒီတဖျၢၣ်န့ၣ်, ဘၣ်ဆၣ်အဝဲသ့ၣ်ဒိကွၢ်ဒၣ် scan, ဆိဒီးဒိဝဲဒၣ် scan ဘျီဒီးမနုၤလဲၣ်, ပှၤအိၣ်ဖဲလဲၣ် ပှၤအိၣ်ဖဲလဲၣ် အဝဲသ့ၣ်ညါဝဲခဲလၢာ်ခဲဆ့, ဆိဒီးတၢ်မၤဆၢအသးလဲၣ်, လဲၤဒၣ်လိၤလိၤလီၤ. အဃိတနံၤအံၤပဝဲသ့ၣ်တဖၣ်စ့ၢ်ကီးန့ၣ် တၢ်အရေးကြီးကတၢၢ် လၢပအိၣ်အလီၢ်န့ၣ် တနံၤအံၤပတၢ်ဘၣ်ထွဲဒီးကစၢ်ယွၤ ကဘၣ်မ့ၢ်ဒၣ်တၢ်ဘၣ်ထွဲလၢအဂ့ၤန့ၣ်လီၤ. အဃိတနံၤအံၤအါတက့ၢ်ပဝဲသ့ၣ်တဖၣ် ပသန့ၤသးဒီးပှၤကညီလီၤ. ဘၣ်ဆၣ်ထါစံးထီၣ် 146 အဆၢဖိ 2 သိၣ်လိပဝဲသ့ၣ်တဖၣ်ဒ်လဲၣ်. ထါစံးထီၣ်ပတြၢၤ 146 အဆၢဖိ 2 ဖဲန့ၣ် သိၣ်လိပဝဲသ့ၣ်တဖၣ်ဖဲအံၤ ပကဖးဒၣ်လံာ်စီဆှံအသိး, ပဒိၣ်ဖးဒိၣ်သ့ၣ်ဒီး ပှၤကညီဖိလၢအမၤစၢၤတၢ်တသ့ဘၣ်တဖၣ်န့ၣ် သန့ၤသုသးလၢအီၤတဂ့ၤ. လံာ်စီဆှံပူၤသိၣ်လိဒၣ်ပှၤဒ်န့ၣ်လီၤ. ယၡါယၤအဆၢဖးဒိၣ် 2 ပမ့ၢ်ကွၢ်ဝဲဒၣ် သိၣ်လိကဒီးပှၤဒ်လဲၣ်, တဲဒၣ်တဘၣ်သန့ၤသုသး ပှၤကညီလၢအသးလၢအနါခံပူၤတဂ့ၤ. ဆိဒီးပှၤလၢတသးလၢအနါဒ့ခံမးတအိၣ်နီတဂၤ. ဆိတနံၤအံၤတၢ်လၢဟီၣ်ခိၣ်ချၢအံၤ ပတၢ်သန့ၤတအိၣ်ဝဲဒၣ်နီတခါဘၣ်. အဃိန့ၣ် တနံၤညါအံၤပတၢ်အိၣ်မူ လၢပကလဲၤဒၣ် တၢ်ဘၣ်ထွဲဒီးကစၢ်ယွၤ တဘၣ်ထီၣ်တဲာ်ဘၣ်, ပကဘၣ်မ့ၢ်ပှၤဘၣ်ထွဲဒီးကစၢ်ယွၤထီဘိန့ၣ်လီၤ. အဃိန့ၣ် တနံၤအံၤမုၢ်ကၢၢ်လၢပမ့ၢ်ကွၢ်ဝဲဒၣ်ဖဲ မးသဲအဆၢဒိၣ် 7 အဆၢဖိ 24 မးသဲအဆၢဒိၣ် 7 အဆၢဖိ 24 ဖဲန့ၣ် ပကထံၣ်ဘၣ်ဒၣ်လၢကစၢ်ခရံာ် အဝဲဒၣ်ဒိလီၤဝဲဒၣ် တနံၤညါအံၤ ဘၣ်ဃးဒီးအကလုၢ်ကထါလၢအသီၣ်ထီၣ်အံၤန့ၣ် ပှၤလၢအနၢ်ဟူ တမ့ၢ်တၢ်လၢအဝံၤဒံးဘၣ်နီၤ. တၢ်အရ့ဒိၣ်ကတၢၢ်လၢတၢ်မ့ၢ် ဘၣ်နၢ်ဟူဒီး ဘၣ်မူထွဲဝဲဒၣ်န့ၣ်လီၤ. အဃိန့ၣ် ပဝဲလၢအမ့ၢ်ကစၢ်ဖိမုၣ်ဖိခွါသ့ၣ်တဖၣ် ပတၢ်ဘၣ်ထွဲဒီးကစၢ်ယွၤ မ့ၢ်တအိၣ်န့ၣ် မ့ၢ်တၢ်ကီတၢ်ခဲဖးဒိၣ် လၢတနံၤညါအံၤပဃ့ၢ်ဟးဖျိးလၢကစၢ်ယွၤအကလုၢ်ကထါန့ၣ်လီၤ. ပကကွၢ်ဟံးန့ၢ်တၢ်မၤလိလၢစီၤယိၤနါ စီၤယိၤနါအဝဲဒၣ် တမၤဘၣ်ထွဲသးဒီးကစၢ်ယွၤဘၣ်. တမၤဘၣ်ထွဲသးဒီးကစၢ်ယွၤဒီးကစၢ်ယွၤမၢလဲၤလၢ ကလဲၤစံၣ်တဲၤတဲလီၤတၢ်လၢဝ့ၢ်နံၤနဝ့ၤ. စီၤပမ့ၢ်သးတဲစီၤယိၤနါဂ့ၤန့ၣ် ပဘၣ်သ့ၣ်နီၣ်ထီၣ်က့ၤစီၤယိၤနါအ background. တၢ်လၢစီၤယိၤနါန့ၣ်သ့အဲၣ်အပှၤကလုာ်လီၤ. တၢ်လၢပှၤနံၤနဝ့ၤဖိန့ၣ် အဝဲသ့ၣ်ဟဲမၤအၢမၤနးအပှၤကလုာ်အဃိန့ၣ် အဝဲကဘၣ်လဲၤတဲဝဲဒၣ်တၢ်သးခုကစီၣ်ဒီးကန့ၢ်တၢ်အုၣ်က့ၤခီၣ် အဝဲတကဲဝဲဘၣ်. အဃိအဝဲဃ့ၢ်သဒၣ်ဝဲဒၣ် အခီပညီန့ၣ် မၤထူၣ်ဖျဲးအသးဒီးကစၢ်ယွၤ. တၢ်လၢနမၤထူၣ်ဖျဲးနသးဒီးကစၢ်ယွၤဒ်လဲၣ်မးတသ့ဘၣ်န့ၣ် ပဘၣ်မၤလိန့ၢ်န့ၣ်လီၤ. အဃိတနံၤအံၤသ့ၣ်ညါ နမၤထူၣ်ဖျဲးနသးဒီးကစၢ်ယွၤဒ်လဲၣ်မးတန့ၢ်ဘၣ်. အဃိအဝဲဒၣ်စးထီၣ်ဃ့ၢ်ထူၣ်ဖျဲးသးလၢကစၢ်ယွၤအမဲာ်ညါလီၤ. ဒီးအဝဲဒၣ်ဃ့ၢ်ထူၣ်ဖျဲးဝဲဒၣ်အသး ပမ့ၢ်ကွၢ်ဒိးထီၣ်ဝဲဒၣ်ကဘီန့ၣ်လီၤ. အဃိပှၤလၢအယံၤဒီးကစၢ်ယွၤ နမ့ၢ်အိၣ်ဘၣ်ဒီးအီၤန့ၣ်အဆင်တပြေဘၣ်. ပထံၣ်ဘၣ်ကလံၤမုၢ်လူၤအီၤ, ကလံၤမုၢ်အီၤလီၤ ပှၤမၤဝဲဒၣ်အတၢ်ဖး, ပှၤမၤကွၢ်ဝဲဒၣ်တၢ်ဖးဒီး မ့ၢ်လဲၤလီၤလၢမနုၤလဲၣ်, စီၤယိၤနါလီၤ. အခီပညီန့ၣ် ပှၤလၢကဘၣ်လီၤတဲာ်လၢထံကျါန့ၣ်မ့ၢ်ဒၣ်အဝဲလီၤ. အဝဲဒၣ်တဲဝဲဒၣ်ဒ်လဲၣ်, ယဃ့ၢ်ပူၤဖျဲး လၢယကစၢ်အမဲာ်ညါ လၢအတၢ်မၢလီၤယၤအဃိန့ၣ်, အက့ကလံၤမုၢ်န့ၣ် ဘၣ်သုလၢယဃိလီၤ. ကလံၤမုၢ်ဘၣ်သုလၢယဃိလီၤ. အဃိတဲတ့ၢ်လီၤဆၣ်ခီယၤ. ဆိဒီးန့ၣ် စီၤယိၤနါလၢအဃ့ၢ်ပူၤဖျဲးသးလၢကစၢ်ယွၤအံၤန့ၣ် တအိၣ်လၢၤလၢချံဖိချံဂၢၢ်လီၤ. ချံဂၢၢ်လီၤ. မတၤပြဿနာထီၣ်လဲၣ်, ညၣ်လၢအလဲၤအီၣ်ဘၣ်အီၤဒုက္ခရောက်ဒီးလီၤ. အဃိတနံၤအံၤပှၤလၢအဃ့ၢ်ထူၣ်ဖျဲးအသးန့ၣ် တနံၤညါအံၤ မ့ၢ်တၢ်ကီတၢ်ခဲလၢပှၤခဲလၢာ်အဂီၢ်လီၤ. တနံၤညါအံၤ ပမ့ၢ်အိၣ်ဆၢပူၤဒီးကစၢ်ဒုးမ့ၢ်တၢ်ဆိၣ်ဂ့ၤ, ဘၣ်ဆၣ်ပှၤလၢအဃ့ၢ်ထူၣ်ဖျဲးအသးဒီးကစၢ်ယွၤန့ၣ် ညၣ်တဘ့ၣ်အီၣ်ဒီး ကကဲထီၣ်ညၣ်ဆၣ်စါမး တမ့ၢ်ကဒီးဘၣ်. ခီဖျိလၢအဝဲဒၣ်ဃ့ၢ်ထူၣ်ဖျဲးအသးလၢကစၢ်ယွၤအဃိန့ၣ် ပထံၣ်ဘၣ်လၢအိၣ်လၢညၣ်ဖဲမ့ၢ်တပီၢ်ယၢ်လီၤဘၣ်ဖုးအသးမး, ကကဲထီၣ်မီညၣ်ဆၣ်, ဘၣ်ဆၣ်ပီၢ်ယၢ်လီၤက့ၤအသး, ညၣ်ဒုက္ခရောက်, ညၣ်ယူၢ်လီၤတသ့, ညၣ်ဘၣ်ဘီဒီးလီၤ. အဃိန့ၣ် ပထံၣ်ဘၣ်ဝဲဒၣ် တနံၤညါအံၤ စီၤယိၤနါ ဖဲအသ့ၣ်နီၣ်လီၤက့ၤအသးဒီးပီၢ်ယၢ်လီၤက့ၤအသးန့ၣ် ညၣ်တဘ့ၣ်အံၤဘီထီၣ်က့ၤအီၤန့ၣ်လီၤ. အအံၤမ့ၢ်ဝဲဒၣ် တၢ်တခါ လၢလံာ်စီဆှံပူၤ ဒုးသ့ၣ်နီၣ်ထီၣ်က့ၤပှၤန့ၣ်လီၤ. ကိးထီၣ်ကစၢ်ယွၤ ဆၢကတီၢ်ခဲအံၤ မ့ၢ်တၢ်အဂ့ၤကတၢၢ် လၢပဝဲသ့ၣ်တဖၣ် ပဟးဆှဲးတၢ်အၢဒ်တန့ၢ် တၢ်ကီတၢ်ခဲဒ်နဆှၢအီၤတသ့လၢၤ, မ့ၢ်တသ့ဒ်အိၣ်သ့ၣ်တခါလီၤ. ဃ့ၢ်ပူၤဖျဲးလၢကစၢ်ယွၤတဂ့ၤ, မ့မ့ၢ်တခီ ကိးထီၣ်ကစၢ်ယွၤ. အဂ့ၢ်ဒ်လဲၣ် ဖဲဒုတိယကမ္ဘာစစ်အခါန့ၣ် ပှၤတဂၤကဘီယူၤလီၤတဲာ်, ကဘီယူၤဘၣ်ဒိလီၤတဲာ်, ဖဲန့ၣ်ပှၤအဂၤလီၤတဲာ်ကိးဂၤန့ၣ်လီၤ. ဘၣ်ဆၣ်အဝဲတချံးလီၤတဲာ်န့ၣ် ကိးထီၣ်ကစၢ်ခရံာ်ဧၢ မၤစၢၤယၤတဘီလီၤ. ကစၢ်ခရံာ်ဧၢ မၤစၢၤယၤတဘီလီၤ. ဒီးပှၤအဂၤလီၤတဲာ်ဒ်သံလၢာ်လီၤ. အဝဲလီၤတဲာ်တသံ, ပှၤယၤမၣ်ဖိသ့ၣ်တဖၣ်ဖီၣ်န့ၢ်အီၤ, ဒီးခီဖျိလၢတသံအဃိကမၢကမၣ်ဝဲ ပှၤတဂၤအံၤလီၤဆီလီၤတဲာ်ပသ့လၢကဘီယူၤဖီခိၣ် တသံဘၣ်အဃိ ဘၣ်သုမၤသံအီၤတဂ့ၤ, အသးသမူထီမနုၤ. ဖဲန့ၣ်အဝဲဒၣ်ပှၤစံးအီၤ, ပှၤအဂၤလီၤတဲာ်သံလၢာ်လီၤ. နဲဘၣ်မနုၤအဃိနတသံလဲၣ်, တဲဒၣ်ယကိးထီၣ်ချုးကစၢ်ခရံာ်တဘီန့ၣ်လီၤ. အဃိတနံၤဖဲပကိးထီၣ်ဒၣ်ကစၢ်ခရံာ်, တနံၤညါအံၤတၢ်လၢ ပှၤမၤတသ့ပှၤအဂၤသံလၢာ်ဒၣ်လဲာ် အဝဲဒၣ်တသံဘၣ်န့ၣ်လီၤ. အဃိန့ၣ် တနံၤအံၤတၢ်အိၣ်မူ လၢပှၤလဲၤတၢ်ဆူညါန့ၣ် ပကဘၣ်မ့ၢ်က့ၤပှၤလၢမၤလိက့ၤတၢ်လၢစီၤဒၤဝံးလီၤ. ဖဲစီၤကၤလံယါဟဲဒုးတၢ် ရှောင်တနေလၢၤဘၣ်, ပှၤအံၣ်စရ့လးဖိကဘၣ်ကဲကုၢ်လီၤ. ဒုးစီၤကၤလံယါတနၢၤလၢၤဘၣ်, ပြဿနာဟဲလၢအအိၣ်လိၤလိၤလံ. ဖဲန့ၣ်စီၤဒၤဝံး ဖဲ 1 ၡမူၤအ့လး အဆၢဖးဒိၣ် 17 န့ၣ် ပကထံၣ်ဘၣ်ဝဲဒၣ် တၢ်လၢအဒုးသ့ၣ်နီၣ်ထီၣ်က့ၤ ပဝဲသ့ၣ်တဖၣ်အံၤန့ၣ် ဖဲန့ၣ် အဝဲဒၣ်တဲဒၣ်စီၤကၤလံယါ တၢ်ကတိၤဖိတထံၣ်အံၤ ကြၢးလၢ ဖဲပဘၣ်ကွၢ်ဆၢၣ်မဲာ်ဒီး တၢ်ဆီၣ်သနံးအခါ အအံၤမ့ၢ်တၢ်လၢပဘၣ်သူအီၤဒ်စီၤဒၤဝံးတဲ, စီၤဒၤဝံးစံးဘၣ်ပှၤဖလံၡသးဖိန့ၣ်, နဲနဟဲဆူယအိၣ်, အခီပညီန့ၣ် ဖဲခ့ကလံၤမုၢ် ဒီးဟီၣ်ခိၣ်ဟူး ကဟဲဒံးဧါ တၢ်မနုၤကဲ, နဲနဟဲဆူယအိၣ်ဒီးတၢ်လီၤပျံၤလီၤဖုးလီၤ. နဟဲဆူယအိၣ်လၢနကမၤပျံၤမၤဖုးယၤလီၤ. ဘၣ်ဆၣ် ယဟဲလၢနအိၣ် လၢမ့ၢ်တၢ်သုးမုၢ်ဂီၢ်မုၢ်အယွၤအမံၤလီၤ. တနံၤအံၤ အဝဲကဟ့ၣ်လီၤယၤလၢ ကဟ့ၣ်လီၤနၤလၢယစုပူၤ, ဒီးယွၤအမံၤလၢဟီၣ်ခိၣ်ဒီဘ့ၣ်ကအိၣ်ဖျါထီၣ်န့ၣ်လီၤ. အအံၤမ့ၢ်ဝဲဒၣ်တၢ်တခါ လၢတနံၤအံၤဘၣ်ပာ်သူၣ်ပာ်သးက့ၤန့ၣ်လီၤ. အဃိန့ၣ် အဘူးကတၢၢ် ပဘၣ်ကွၢ်ဆၢၣ်မဲာ်ဒီးကဘီယူၤ တၢ်ဒုးတၢ်ယၤ, ဘၣ်ကွၢ်ဆၢၣ်မဲာ်ဒီးဟီၣ်ခိၣ်ဟူး, ဘၣ်ကွၢ်ဆၢၣ်မဲာ်ဒီးထံဒိၣ်ခိၣ်ယွၤ, တကးဒံးဘၣ်ကဟဲဒံးတၢ်မနုၤလဲၣ်တဲတဘၣ်ဘု, ဘၣ်ဆၣ်တၢ်စံၣ်စိၤတဲစိၤအဘူးကတၢၢ်လၢပစိၤဆၢကတီၢ်ခဲအံၤလီၤ. ပမ့ၢ်လဲၤလၢရွှ့ၣ်ကၠ့ၣ်, ပမ့ၢ်လဲၤထီၣ်လၢတၢ်မဲာ်ညါတဆၢန့ၣ် မုၢ်ဆ့ခိၣ်အကစၢၢ်အိၣ်ဝဲဒၣ်န့ၣ်လီၤ. ယဲဒၣ်ယလဲၤပူၤဒီးယတဲသ့လီၤ, ပှၤလၢအတလဲၤပူၤသ့ၣ်တဖၣ်လဲၤတက့ၢ်. ဖဲန့ၣ်န့ၣ် ဘၣ်မနုၤအဃိပှၤလဲၤသူၣ်ထီၣ်တၢ်ထုကဖၣ်အဒၢလဲၣ်. တနံၤညါအံၤ တၢ်လၢမုၢ်ဆ့ခိၣ်ကစၢၢ်န့ၣ် အိၣ်လၢရွှ့ၣ်ကၠ့ၣ် အဖီခိၣ်န့ၣ်ဘၣ်ထီၣ်ဆံးကိ တဲဝဲဒၣ် ပဝဲပှၤကလုာ်ပှၤကညီသ့ၣ်တဖၣ်, ပှၤကီၢ်သူလ့ၤဖိသ့ၣ်တဖၣ်, အဝဲသ့ၣ်တဖၣ်အိၣ်ဖှိၣ်, ဒီးမၤဝဲဒၣ်တၢ်အိၣ်ဖှိၣ်ဖးဒိၣ်လီၤ. ဖဲန့ၣ်ဒုၣ်ဒါသ့ၣ်တဖၣ် နၢ်ဟူဝဲဒၣ် ပှၤတဖုအိၣ်ဖှိၣ်လံ. အဃိအအံၤမ့ၢ်ဝဲဒၣ်တၢ်ခွဲးတၢ်ယာ်အဂ့ၤလီၤ. လၢအဝဲသ့ၣ်ကလဲၤခးဝဲဒၣ်လၢကဘီယူၤ, ဟဲကဘီယူၤယဲၢ်ဘ့ၣ်ညါ, ကဘီယူၤယဲၢ်ဘ့ၣ်, အဝဲသ့ၣ် ဖျဲလီၤဝဲဒၣ်အဖျဲဝံၤခဲလၢာ်ခဲဆ့လံ. ကဘီယူၤယဲၢ်ဘ့ၣ်န့ၣ် လဲၤဝဲဒၣ်လၢအမဲာ်ညါသၢဘ့ၣ်, အလီၢ်ခံခံဘ့ၣ်. ပှၤလၢန့ၣ်တဖုနၢ်ဟူဝဲဒၣ် တၢ်ဂ့ၢ်တၢ်ကျိၤကဲထီၣ်သးဒ်ဘျီန့ၣ် အိၣ်ဖှိၣ်တၢ်လၢယံၤန့ၣ် ပသ့ၣ်ညါဘၣ်လၢအဝဲသ့ၣ်မၤထုကဖၣ်, ဘိးဘၣ်သ့ၣ်ညါ, ဒုးသ့ၣ်ညါကစၢ်ယွၤလီၤ. ဃ့ၢ်ဒုးတသ့လၢၤဘၣ် ကစၢ်ယွၤဧၢ, မၤထူၣ်မၤဖျဲးပှၤ, ကတဲာ်ကတီၤန့ၢ်ပှၤတၢ်အိၣ်တဒၢလီၤ. အဂ့ၢ်ဒ်လဲၣ် အခ့ပအိၣ်ဖှိၣ်ခဲလၢာ်ခဲဆ့န့ၣ်လီၤ. ဖဲန့ၣ်တၢ်မၤသးလၢကဘီယူၤယဲၢ်ဘ့ၣ်ဟဲဝဲဒၣ်, လၢကဟဲခးတၢ်, ဒီးကဟဲမၤဟးဂီၤတၢ်လီၤ. ဘၣ်ဆၣ်တၢ်မၤအသးဒ်လဲၣ်တဲတဘၣ်ဘၣ်, တဲဝဲဒၣ်လၢအလီၢ်ခံခံဘ့ၣ်န့ၣ် လဲၤဝဲဒၣ်လၢအလီၢ်ခံဒီးခးဝဲဒၣ်လၢအမဲာ်ညါသၢဘ့ၣ်, မဲာ်ညါသၢဘ့ၣ်န့ၣ် အဝဲဒၣ်ဃ့ၢ်ဝဲဒၣ်လၢတၢ်တပာ်သူၣ်ပာ်သးန့ၣ် သၢဘ့ၣ်န့ၣ် ဆီၣ်ဝဲဒၣ်ကစၢၢ်တခါအံၤဒီးလီၤတဲာ်သၢဘ့ၣ်လၢာ်လီၤ. နီတဂၤဒံးဘၣ် လၢအလီၢ်ခံခံဘ့ၣ်စ့ၢ်ကီး မ့ၢ်ကဲထီၣ်သးဒ်လဲၣ် လဲၤတဲဘၣ်ဒၣ်ကစၢၢ်တခါဒီး ကဘီယူၤယဲၢ်ဘ့ၣ်လၢာ်န့ၣ် အခဲအံၤထံး နမ့ၢ်လဲၤကွၢ်ဝဲဒၣ် လၢမုၢ်ဆ့ခိၣ်အကစၢၢ်ဖျၢၣ်န့ၣ် ကဘီယူၤအထးသ့ၣ်တဖၣ်အိၣ်ဒံးအါမးန့ၣ်လီၤ. ဖဲန့ၣ်ပှၤလဲၤသူၣ်ထီၣ်တၢ်ထုကဖၣ်န့ၣ်လီၤ. အဃိတနံၤအံၤပကစၢ်လၢပဘါအီၤန့ၣ် အိၣ်လၢကဘီယူၤအဖီခိၣ်ဒံး အဒိၣ်ကတၢၢ် ပှၤလၢပဃ့တၢ်မၤစၢၤလၢအီၤန့ၣ် အိၣ်လၢကဘီယူၤအဖီခိၣ်န့ၣ်လီၤ. အဃိန့ၣ် တနံၤအံၤတၢ်ကွၢ်ဆၢၣ်မဲာ်သ့ၣ်တဖၣ်ဒ်တစှၤလီၤဘၣ်. ဘၣ်ဆၣ်ပဝဲလၢအမ့ၢ်ဒၣ်ကစၢ်ဖိမုၣ်ဖိခွါသ့ၣ်တဖၣ်န့ၣ် ပကဘၣ်မၤဘၣ်ထွဲအါထီၣ်ပသးဒီးကစၢ်ယွၤ. အဂ့ၢ်ဒ်လဲၣ် တၢ်လီၤတံၢ်တခါ ပြဿနာဒ်နရှောင်တနေဘၣ်. အရေးကြီးလၢ ပကမၤဘၣ်ထွဲအါလီၤပသး လၢတၢ်ရ့ဒီးကစၢ်ယွၤန့ၣ်တက့ၢ်. ဒ်ကတိၤဒိ 22 အဆၢဖိ 21 သိးလၢပှၤရ့လိာ်နသးဒီးယွၤတက့ၢ်. ဒီးနကအိၣ်မုာ်လီၤ. တၢ်ဂ့ၢ်သၢခါတခါ, ဒီးအကတၢၢ်တခါလၢတနံၤအံၤ ဘၣ်ဃးဒီးပကစၢ်ခရံာ်တဲဒိတဲတ့ၢ်ဝဲဒၣ် မးသဲ 7 အဆၢဖိ 24 တုၤ 27 န့ၣ်, တၢ်အိၣ်မူထွဲယွၤအကလုၢ် မ့ၢ်တၢ်အိၣ်မူလၢသူၣ်လီၤသးလၢခရံာ်. စီၤမုၢ်ကပတဲသူၣ်လီၤပသးလၢခရံာ်, သူၣ်လီၤပသးလၢခရံာ်န့ၣ် ပကသူၣ်လီၤပသးဒ်လဲၣ်. တဲဒၣ် တၢ်အိၣ်မူထွဲကစၢ်ယွၤအကလုၢ်ကထါ လၢပနၢ်ဟူအီၤ တနံၤဘၣ်တနံၤန့ၣ် မ့ၢ်တၢ်သူၣ်လီၤတၢ်အိၣ်မူလၢခရံာ်န့ၣ်လီၤ. အဃိပဝဲသ့ၣ်တဖၣ် ပကကွၢ်သကိးလၢလံာ်စီဆှံအပူၤ, လူၤကၣ်အဆၢဖးဒိၣ် 6 အဆၢဖိ 47 န့ၣ် ကစၢ်ခရံာ်တဲဝဲဒၣ်တၢ်မနုၤလဲၣ် လၢပဝဲသ့ၣ်တဖၣ် ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အဂီၢ်န့ၣ် တဲဝဲဒၣ်ဒ်အံၤ, လူၤကၣ်အဆၢဖးဒိၣ် 6 အဆၢဖိ 47 န့ၣ် တဲဝဲဒၣ်ဒ်အံၤ, ကယဲၢ်ပှၤလၢအဟဲဆူယအိၣ် ဒီးနၢ်ဟူယကလုၢ်ကထါ, ဒီးမၤဝဲတဂၤလၢ်လၢ်န့ၣ်, မၤအသးဒ်တၢ်မနုၤအသိးလဲၣ်န့ၣ်, ယကဒုးနဲၣ်သုလီၤ. မၤအသးဒ်ပှၤမၤဟံၣ်လၢခူၣ်လီၤဝဲယီၢ်ယီၢ်, ဒီးပာ်လီၤအခီၣ်ထံးလၢလၢၢ်ခိၣ်အသိးန့ၣ်လီၤ. ဒီးထံထီၣ်, ဒီးထံဆူဘၣ်အဟံၣ်န့ၣ်, ဒီးမၤဟူးဝးအီၤတသ့ဘၣ်. အဂ့ၢ်ဒ်အံၤ, အခီၣ်ထံးသူၣ်အသးလၢလၢၢ်ခိၣ်လီၤ. ကစၢ်ခရံာ်ဒိလီၤပယီၤဘၣ်ကၢ်ကနၣ်, ဟံၣ်လၢအဒိကနၣ်မူထွဲကလုၢ်န့ၣ် လီၤဂာ်ဒီးဟံၣ်ဒ်န့ၣ်လီၤ. အဝဲသူၣ်လီၤဝဲဒၣ်အသးယီၢ်ယီၢ်လီၤ. အဃိတနံၤညါအံၤန့ၣ်, တနံၤညါအံၤတၢၣ်သ့ၣ်တဖၣ်လီၤပှီၢ် လၢတၢ်မၤအသးဒ်န့ၣ် ပှၤတဲဝဲဒၣ်လၢအဝဲသ့ၣ်အ foundation တယီၢ်ဘၣ်. အဃိပဝဲသ့ၣ်တဖၣ် ပကပာ်သူၣ်ပာ်သးလၢနီၢ်သးအတီၢ်အံၤ မ့ၢ်ပ foundation ဆီလီၤသးယီၢ်ကစီဒီဧါ. ကလၤတံအဆၢဖးဒိၣ် 1 အဆၢဖိ 6 န့ၣ် သိၣ်လိပဝဲသ့ၣ်တဖၣ်ဒ်လဲၣ်. ပကကွၢ်သကိး လံာ်စီဆှံလၢ ဒုးသ့ၣ်နီၣ်ထီၣ်က့ၤပှၤ လံာ်ကလၤတံ အဆၢဖးဒိၣ် 1 အဆၢဖိ 6 လၢတနံၤညါအံၤ ပကဆိကမိၣ်သကိးအီၤ လၢအဝဲဒၣ်သိၣ်လိပှၤန့ၣ် ကဖးတစဲး ဒ်မ့ၢ်ဝဲဒၣ် လံာ်စီဆှံတၢ်မ့ၢ်တၢ်အသိး, ကလၤတံ အဆၢဖးဒိၣ် 1 အဆၢဖိ 6 န့ၣ် တဲဝဲဒၣ်ဒ်အံၤ, ယကမၢကမၣ် လၢသုလီၤဖးဒီးပှၤလၢအကိးက့ၤသု လၢခရံာ်အဘျုးအဖှိၣ်အပူၤ, ဒီးအိၣ်က့ၤလၢတၢ်သးခုကစီၣ်အဂၤအပူၤ ချ့ထ့ယၤအဃိလီၤ. တနံၤအံၤပကိးလီၤပသးလၢခရံာ်ဖိ, ဘၣ်ဆၣ်တနံၤအံၤပဝဲခရံာ်ဖိသ့ၣ်တဖၣ်န့ၣ် မ်ကိးပကဒံကဒါ, မ်ကိးပကဒံကဒါန့ၣ် စီၤပီလူးအဝဲဒၣ်တဲဒၣ်သးကမၢကမၣ်, တနံၤအံၤပှၤခရံာ်ဖိသ့ၣ်တဖၣ် တသူၣ်လီၤသးလၢကစၢ်ခရံာ်အပူၤဘၣ်, အဝဲသ့ၣ်တဖၣ်တဆီလီၤသးလၢခရံာ်အပူၤဘၣ်, မ့မ့ၢ်တခီတၢ်သးခုကစီၣ်လၢအမ့ၢ်ဒၣ် ကစၢ်ခရံာ်ဟဲဒီးဆီလီၤတ့ၢ်အံၤန့ၣ် အဝဲသ့ၣ်တဖၣ် ဆီတလဲဝဲဒၣ်ဖဲအနၢ်ဟူဝဲဒၣ်တၢ်လၢအလီၤပျံၤသ့ၣ်တဖၣ်အခါန့ၣ် ဆီတလဲဝဲဒၣ်သ့န့ၣ်လီၤ. မၤကနံၤကွၢ် Facebook ယသဘောကျ တၢ်ပိာ်မုၣ်တဂၤဒိဝဲဒၣ်လံာ်မ့ၣ်အူ ဒီးအဝဲဒၣ်အမဲာ်ဖိန့ၣ်ဖျါထီၣ်ဒီးလီၤလီၤကွံမးန့ၣ်, ဖဲန့ၣ်တၢ်ပိာ်ခွါဖိသၣ်တဂၤသးစၢ်တဂၤ အဝဲဒၣ်လဲၤအူဝဲဒၣ်လၢမၤကပၤ အခီပညီအသဝံန့ၣ်, အဘျီကွဲးလီၤဝဲဒၣ်အသဲဘၢၣ်, အခီပညီန့ၣ် ကမ့ၢ်ဝဲဒၣ် လဲၤစဲဝဲဒၣ်လၢ စဲဝဲဒၣ်ပိာ်မုၣ်တဂၤသ့, အခီပညီန့ၣ် ယအဲၣ်နၤကၠီ, ဖဲန့ၣ်ပိာ်မုၣ်တဂၤထးထီၣ်ပၠးစုဖိလၢအဝဲဒၣ်ဖျီသးဒ်ဘျီန့ၣ် ပိာ်ခွါတဂၤဟဲက့ၤ, အိ တနံၤညါအံၤဝံၤလီၤ ရှဲရှဲဖိလီၤ. အဃိန့ၣ် တနံၤအံၤပဝဲသ့ၣ်တဖၣ် ဖဲပဘၣ်ကွၢ်ဆၢၣ်မဲာ် ဒီးတၢ်ကဒံကဒါလၢကဟဲဒီတဒၢပတၢ်စူၢ်တၢ်နာ်န့ၣ် ပကဂဲၤဆၢထၢၣ်လၢခရံာ်ပူၤအဂီၢ်ကျၢၤ သရၣ် Billy Graham ဖဲအတၢ်အိၣ်ဘူၣ်သးပှၢ်တဂၤဟဲသံကွၢ် သရၣ်ဧၢ, လံာ်စီဆှံတဲတၢ်အခါတယၤတလိၣ်တလၢ အဂ့ၢ်ဒ်လဲၣ်, စီၤယိၤနါတဂၤလဲၤအိၣ်လၢညၣ်ဖၢပူၤ 3 သီတသံဖဲန့ၣ်, အဝဲဒၣ်မူဒံးလီၤ. ဖဲန့ၣ် Billy Graham အတၢ်ကတိၤတဘီလၢတသးနီၤတဲဒၣ်, လံာ်စီဆှံကွဲးဝဲအဃိယနာ်, လံာ်စီဆှံမ့ၢ်ကွဲးဝဲဒၣ် ညၣ်အိၣ်လၢစီၤယိၤနါအဟၢဖၢပူၤ, လံာ်စီဆှံမ့ၢ်ကွဲးစ့ၢ်ကီးယနာ်လီၤ. အဂ့ၢ်ဒ်လဲၣ် ယနာ်ကစၢ်ယွၤ, ဒီးယနာ်အကလုၢ်ကထါန့ၣ်လီၤ. တနံၤအံၤပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်, ပစံးပနာ်ကစၢ်ယွၤလီၤ. တၢ်လၢတၢ်စူၢ်တၢ်နာ်န့ၣ် နသက်သေပြအီၤသ့တၢ်လၢတၢ်နာ်လီၤ. အဃိမၤကတနံၤယမၤတၢ်အဒိတခါ, ယတဲမ့ၢ်ဘၣ်လၢယစံၣ်တဲၤတဲလီၤတၢ်ဒီး, ဟီၣ်ခိၣ်မ့ၢ်ဟူးဒုးယဲဒုးယတဃ့ၢ်ဘၣ်, ယကအိၣ်ဒံးလီၤ. ဘၣ်မနုၤလဲၣ် အခဲအံၤယစံၣ်တဲၤတဲလီၤတၢ်ဒီးယခွါယဖီခိၣ်ဒီး အဒိအဒိ, တမ့ၢ်လၢဒီးယခိၣ်မ့ၢ်သံနၤဒီကနၣ်, သရၣ်လီၤလးသံသံလၢဒ်လဲၣ်, စံၣ်တဲၤတဲလီၤတၢ်အဃိသံ သုကနၣ်တမုာ်, တမုာ်, တမုာ်, သုဝဲသုဂဲၤဆၢထၢၣ်ဃ့ၢ်ဃိသ့ၣ်မံလီၤဒီးသု သုမ့ၢ်သံ သုကနၣ်မုာ်ဧါ, တမုာ်ဘၣ်. အဃိန့ၣ် တၢ်ဂၢၢ်တၢ်ကျၢၤန့ၣ် ကစၢ်ယွၤအပူၤမးတအိၣ်လၢၤ, နဘါယွၤအဃိ, နဘါယွၤ ကိးမီခိၣ်သးကဃ့ၢ် အိၣ်တနီၤမံလၢဟံၣ်တဘူၣ် သးကဃ့ၢ်, ဒီးနအးလီၤနသးလၢကစၢ်ယွၤစုပူၤဒီး ကစၢ်တဲနမ့ၢ်တစ့ဆါဒီးတဘၣ်အးလီၤလၢတဂ့ၤမး. အဃိန့ၣ် တနံၤအံၤပဝဲသ့ၣ်တဖၣ် ပကမၤဂၢၢ်မၤကျၢၤက့ၤပသး, တၢ်အိၣ်လၢကစၢ်ယွၤအပူၤ လၢမဲာ်ညါန့ၣ်တယီၢ်ဒံးဘၣ်. 2025 အခါ ဟီၣ်ခိၣ်ဟူးယဃ့ၢ်ကွၢ်ကစၢ်ယွၤ အခဲတဘျီန့ၣ် တဘၣ်သုတၢ်ဟီၣ်ခိၣ်မူခိၣ်မံဟူးနာ်က့ ယကဆီလီၤယသး ယီၢ်ယီၢ်လၢနပူၤလီၤ. တၢ်ဂၢၢ်ကျၢၤလၢဟီၣ်ခိၣ်လၢအဂၤတအိၣ်နီတခါဘၣ်, အိၣ်ဒၣ်ထဲနၤတဂၤအဃိန့ၣ် ဖဲပရ့ဒီးကစၢ်ယွၤအခါန့ၣ် မ်ပကမ့ၢ်ပှၤသ့ၣ်တဖၣ်လၢပာ်လီၤသးတၢ်ယီၢ်န့ၢ်ကစၢ်ယွၤလၢပဂီၢ်သုတအိၣ်တဂ့ၤ. အမ့ၢ်တၢ်လၢပဘၣ်ပာ်သူၣ်ပာ်သးက့ၤန့ၣ်လီၤ. အဃိန့ၣ် လံာ်စီဆှံ အဝဲဒၣ်လၢပမၤလိအီၤန့ၣ် အဝဲတသိၣ်လိပှၤလၢစည်းကမ်းသ့ၣ်တဖၣ်ဘၣ်. အဝဲဒၣ်သိၣ်လိပှၤလၢတၢ်မနုၤလဲၣ်, ပကမ့ၢ်ပှၤလၢအဲၣ်ကစၢ်ယွၤ, ဒီးတနံၤအံၤပတဲပအဲၣ်ကစၢ်ယွၤန့ၣ် ယိၤဟၣ်အဆၢဖးဒိၣ် 6 အဆၢဖိ 24 န့ၣ် သိၣ်လိပဝဲသ့ၣ်တဖၣ်ဒ်လဲၣ်. ပကကွၢ်စၢ်ကွၢ်လၢလံာ်စီဆှံပူၤ, ယိၤဟၣ်အဆၢဖးဒိၣ် 6 အဆၢဖိ 24 န့ၣ်, တနံၤညါအံၤ သိၣ်လိပဝဲသ့ၣ်တဖၣ်ဒ်လဲၣ်န့ၣ် ဖဲပကပာ်လၢလံာ်စီဆှံပူၤနီၤ, ယိၤဟၣ် 6 အဆၢဖိ 24 န့ၣ်တဲဝဲဒၣ်, မၤသးဒ်န့ၣ်ဒီး ပမ့ၢ်ကွၢ်လၢ ယိၤဟၣ်အဆၢဖးဒိၣ် 6, ယိၤဟၣ်အဆၢဖးဒိၣ် 6 အဆၢဖိ 24 ဖဲန့ၣ်တဲဝဲဒၣ်, မၤသးဒ်န့ၣ်ဒီး တုၤပှၤဂီၢ်မုၢ်သ့ၣ်ညါလၢယ့ၣ်ၡူးမ့ၢ်ဂ့ၤ, အပျဲၢ်အဘီၣ်မ့ၢ်ဂ့ၤ, တအိၣ်ဘၣ်ဖဲန့ၣ်ဘၣ်ဒီး, ဒိးထီၣ်ကဘီ, ဒီးလဲၤဆူယ့ၣ်ၡူး, ဒီးလဲၤဃုယ့ၣ်ၡူး ဆူကပ့ၤရနီၣ်လီၤ. တနံၤညါအံၤတၢ်တခါအံၤ ယသဘောကျကတၢၢ်လီၤ. ဘၣ်မနုၤအဃိလဲၣ်, တနံၤညါအံၤအပျဲၢ်အဘီၣ်သ့ၣ်တဖၣ် လၢအပိာ်ဝဲဒၣ်ကစၢ်ခရံာ်အခံန့ၣ် အဝဲသ့ၣ်ဟဲက့ၤလီၤ. တထံၣ်ဝဲဒၣ်ကစၢ်ယ့ၣ်ၡူးခရံာ်, တထံၣ်ဝဲဒၣ်ကစၢ်ယ့ၣ်ၡူးခရံာ်, အဝဲသ့ၣ်ဟဲက့ၤလၢတၢ်လီၢ်ဖးယံၤလံ. ဘၣ်ဆၣ်အဝဲသ့ၣ်သ့ၣ်ညါဒၣ်တၢ်လီၢ်တခါအံၤယ့ၣ်ၡူးတအိၣ်ဘၣ်, အဃိသတးအဝဲဒိးထီၣ်ကဘီတဘျီဃီလီၤတၢ်မနုၤလဲၣ်, ဘျီလဲၤဆူယ့ၣ်ၡူးလီၤ. တၢ်အရေးကြီးကတၢၢ်တနံၤအံၤလီၤ. တၢ်လီၢ်လၢယ့ၣ်ၡူးတအိၣ်လီၤ အပျဲၢ်အဘီၣ်တအဲၣ်ဒိးအိၣ်ဘၣ်. တၢ်လီၢ်လၢယ့ၣ်ၡူးတအိၣ်အလီၢ်န့ၣ် အပျဲၢ်အဘီၣ်တအဲၣ်ဒိးအိၣ်, ဘၣ်ဆၣ်ပဝဲသ့ၣ်တဖၣ် တၢ်လီၢ်လၢယွၤအိၣ်လီၤ ပဝဲသ့ၣ်တဖၣ် ပဂဲၤဆၢထၢၣ်ဃ့ၢ်တခါ, တၢ်လီၢ်လၢယွၤအိၣ်လီၤ ပဂဲၤဆၢထၢၣ်ဟးတခါအံၤဒုး, တနံၤအံၤမ့ၢ်တၢ်လီၤကမၢကမၣ်ဒိၣ်မး လၢပဝဲပှၤစူၢ်က့ၤနာ်က့ၤလၢကိးလီၤသးလၢခရံာ်ဖိသ့ၣ်တဖၣ်လီၤ. အဃိမ်ကပဖံ ဒ်အဝဲဒၣ်အၢၣ်လီၤဝဲဒၣ်ဝံၤလံ, အဃိယသ့ၣ်နီၣ်က့ၤလၢအပၢ် ဒိးဘျၢဒၣ်ထံခါန့ၣ် အညါတဂၤန့ၣ် အဝဲန့ၣ်အိၣ်လၢတၢ်ဘူၣ်တဘၣ်လီၤ. အဘျီသိၣ်လိဝဲဒၣ်သၢသီဝံၤဘျီန့ၣ် တၢ်ဝဲကဘျၢထံလၢဘၣ်သုကွၢ်လီၤန့ၣ်, မ်ကယသုကွၢ်အဖံ ဖံတဲတၢ်အၢၣ်လီၤမၢ်နီၤ, တၢ်အၢၣ်လီၤမၢ်, အဝဲဒၣ်သးကဒိးဘျၢဒၣ်ဘျီသုကွၢ်ဒၣ်, ဖိဒိၣ်မုၣ်ဧၢ, မ့ၢ်နအၢၣ်လီၤတူၢ်လိာ်ကစၢ်ခရံာ်, ဒ်မ့ၢ်တၢ်အုၣ်က့ၤခီၣ်က့ၤကစၢ်လၢနသးသမူဒီတစိၤညါန့ၣ်ဧါ. အဝဲကွၢ်ထီၣ်ဝဲဒၣ်အပၢ်မဲာ်လီၤတဲ, သရၣ်ဧၢ, မၤလၢ 6 လါလၢသၢ, တၢ်ခါဒီတစိၤညါတၢ်ကၢၣ်နီၤ. အဃိန့ၣ် တနံၤအံၤကစၢ်ခရံာ်န့ၣ် နပာ်အီၤဒ်အမ့ၢ်ဒၣ်နဟး part time လၢနကတူၢ်လိာ်လၢနသးသမူဒီတစိၤညါလီၤ. အဃိန့ၣ် တနံၤအံၤပဝဲသ့ၣ်တဖၣ် ပအၢၣ်လီၤတူၢ်လိာ်ကစၢ်ခရံာ် ဒီးပနာ်လၢမ့ၢ်တၢ်အုၣ်က့ၤခီၣ်က့ၤကစၢ်လံအဃိန့ၣ်, မုၢ်မ့ၢ်ဂ့ၤ, ဖှီၣ်မ့ၢ်ဂ့ၤ, ကီမ့ၢ်ဂ့ၤ, ခဲမ့ၢ်ဂ့ၤန့ၣ် ပှၤလၢအဲၣ်ကစၢ်ယွၤန့ၣ် 1 ယိၤဟၣ်အဆၢဒိၣ် 5 အဆၢဖိ 23 န့ၣ် သိၣ်လိပှၤဒ်လဲၣ်. 1 ယိၤဟၣ်အဆၢဒိၣ် 5 အဆၢဖိ 23 န့ၣ် သိၣ်လိပဝဲသ့ၣ်တဖၣ်ဒ်လီၤ. ယကဖးသကိးကစၢ်အကလုၢ်ကထါ, ဒီးယနာ်လၢပဝဲသ့ၣ်တဖၣ် ပအဲၣ်ကစၢ်ခရံာ်ကိးဂၤဒဲးလီၤအဃိန့ၣ် တဲဒၣ်ဒ်လဲၣ်. လၢတၢ်န့ၣ်အဃိ, တုၤပအဲၣ်ယွၤ, ဒီးတိၢ်န့ၢ်အတၢ်မၤလိာ်တဖၣ်ဒီး, ပသ့ၣ်ညါလၢ, တိၢ်န့ၢ်အတၢ်မၤလိာ်တဖၣ်ဒီး ပသ့ၣ်ညါလၢပအဲၣ်ယွၤအဖိတဖၣ်လီၤ. အခီပညီန့ၣ် တနံၤအံၤ ပတိၢ်န့ၢ်အတၢ်မၤလိာ်န့ၣ် တမ့ၢ်တၢ်မၢဆူၣ်ဘၣ်. မ့ၢ်လၢပအဲၣ်ကစၢ်ယွၤအဃိ ပတပဲာ်ပါဘၣ်, ပတလီၤဘှံးဘၣ်လီၤ. တကးဒံးဘၣ် ဖဲအဆၢဖိ 3 န့ၣ်, အဂ့ၢ်ဒ်အံၤ, တၢ်အဲၣ်ယွၤမ့ၢ်အအံၤ, နအဲၣ်ယွၤန့ၣ် ကဘၣ်မ့ၢ်ဝဲဒၣ်ဒ်အံၤ. အခီပညီန့ၣ် တနံၤအံၤ ပဝဲသ့ၣ်တဖၣ်လၢပအိၣ်ကစၢ်ယွၤမဲာ် ပတဲပအဲၣ်ကစၢ်ယွၤသ့ၣ်တဖၣ် ပသးကကွၢ်က့ၤလံာ်စီဆှံတဆၢတဲလဲၣ်, တၢ်အဲၣ်ယွၤမ့ၢ်တၢ်အံၤ, လၢပကတိၢ်န့ၢ်အတၢ်မၤလိာ်, ဒီးအတၢ်မၤလိာ်န့ၣ် တကီတခဲဘၣ်လီၤ. အဃိန့ၣ် ယိၤဟၣ်အဆၢဒိၣ် 14 အဆၢဖိ 15 ပရူးဘၣ်ကွၢ်ဒီး သုမ့ၢ်အဲၣ်ယၤဒီး ဘၣ်ဆၣ်တနံၤအံၤဒ်အိၣ်ဒၣ်လၢပထးခိၣ်လီၤ တကဲတကဲလၢၤဘၣ်မလဲၣ်, တအိၣ်တချုးနီတဂၤ စံးကူဒၣ်လီၤထဲတၢ်မလဲၣ်. ပဝဲသ့ၣ်တဖၣ် ပကသန့ၤပသးလၢပှၤကညီ, ပကဃ့ၢ်ဆူပှၤကညီအအိၣ်န့ၣ်လီၤ. အဃိန့ၣ် လၢခံကတၢၢ်ပထံၣ်ဘၣ်ဝဲဒၣ် ဘၣ်မနုၤအဃိ ပကစၢ်ခရံာ်ဒိလီၤဝဲဒၣ် တၢ်သူၣ်ထီၣ်အံၤတလီၤပှီၢ်လဲၣ်. အဝဲအကလုၢ်ကထါန့ၣ် မးသဲ 5 အဆၢဖိ 18 တဲလဲၣ်, မူခိၣ်ဒီးဟီၣ်ခိၣ်ကဒံကွံာ်, ယကလုၢ်ကထါန့ၣ် ဖျၢၣ်ဆံးဖိတဖျၢၣ်ဒၣ်လဲာ်, မ့ၢ်တလၢပှဲၤဒံးဘၣ်ဒီးတဟးဂီၤဘၣ်အဃိန့ၣ်, တနံၤညါအံၤ တၢ်ကစီၣ်ဒုးခဲအမျိုးမျိုး, တၢ်ကမၤဒံးအသးအမျိုးမျိုးလၢပဝဲသ့ၣ်တဖၣ်ပဂီၢ်လီၤ. ဘၣ်ဆၣ်ပဝဲလၢအမ့ၢ်ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်, တနံၤအံၤပကစၢ်ခရံာ်ဒုးသ့ၣ်နီၣ်ထီၣ်က့ၤပှၤ, သုနၢ်ဟူယကလုၢ်ကထါလံ, ဘၣ်ဆၣ်တဘၣ်မၤကတၢၢ်လၢနၢ်ဟူအဆၢတဂ့ၤ, ဘၣ်မၤလၢတၢ်မနုၤလဲၣ်, မူထွဲဒီးဆီလီၤနသးလၢ standing on the promises, ဂဲၤဆၢထၢၣ်ဒ်ကစၢ်ယွၤတဲနၤအကလုၢ်အသိးတက့ၢ်. အဃိန့ၣ် သူၣ်လီၤတၢ်အိၣ်မူလၢအမ့ၢ်တၢ်ဂၢၢ်ကျၢၤခရံာ်အပူၤတက့ၢ်. တၢ်ကွၢ်ဆၢၣ်မဲာ်ခဲမုၢ်ဆ့ၣ် မ့ၢ်ပမ့ၢ်တသ့ၣ်ညါအီၤဘၣ်ဆၣ်, ပကစၢ်ယွၤလၢအဆှၢပှၤန့ၣ် အဝဲဒၣ်မ့ၢ်ကစၢ်တဂၤလၢအၢၣ်လီၤတၢ်ဒီးပှၤ, လၢအကဆှၢပှၤ လၢမိၢ်ဒၢလီၢ်ပူၤလံၤလံၤ တုၤပခိၣ်ဝါသးပှၢ်န့ၣ်, အဝဲဒၣ်မ့ၢ်ကစၢ်လၢအဆှၢပှၤ, စိာ်ပှၤ, ဒီးဝံပှၤတုၤလၢတၢ်လၢတၢ်ပှဲၤလီၤ. အဃိန့ၣ် ဟီၣ်ခိၣ်ဒုး တၢ်ကဒံကဒါလီၤ. ပသူၣ်လီၤဘၣ်ပသးလၢပျၢ်ယွၤကၠီအဖီခိၣ်လီၤ. တၢ်ခဲအမျိုးမျိုးဘၣ်ဆၣ်တနံၤအံၤ လံာ်စီဆှံသိၣ်လိပှၤ သူၣ်လီၤ ဒ်နနၢ်ဟူကစၢ်အကလုၢ်ကထါဒီးမူထွဲ, အအံၤမ့ၢ်ဝဲဒၣ်တၢ်သူၣ်လီၤသးလၢခရံာ် လၢမ့ၢ်တၢ်ဂၢၢ်တၢ်ကျၢၤ လၢဟးဂီၤတသ့ဘၣ်, ဒီးကအိၣ်ဂၢၢ်ကျၢၤဝဲတုၤတၢ်လၢတၢ်ပှဲၤန့ၣ် မ့ၢ်တနံၤအံၤ ပဒုးသ့ၣ်နီၣ်ထီၣ်က့ၤကစၢ်ကလုၢ်ကထါလီၤ. မ်ပဝဲလၢနၢ်ဟူကစၢ်ကလုၢ်ကထါကိးဂၤဒဲးသ့ၣ်တဖၣ် တနံၤအံၤပနၢ်ဟူအီၤဒုးဝံၤလံ, ဘၣ်ဆၣ်အရ့ဒိၣ်လၢပကမ့ၢ်ပှၤလၢသူၣ်လီၤသးလၢခရံာ်အပူၤအဂီၢ်န့ၣ်, မ်ပကမူထွဲကစၢ်အကလုၢ်ကထါ လၢတၢ်လဲၤတၢ်ဒီးအီၤ, တၢ်ဒိကနၣ်အကလုၢ်, ဃုာ်ဒီးတၢ်ဆီလီၤပသးကျၢၤကျၢၤလၢတၢ်စူၢ်တၢ်နာ်အပူၤန့ၣ်တက့ၢ်. တၢ်ဘျုးဒိၣ်မးလီၤ.